ဟါလ့လူယၤ. ဘၣ်မနုၤအဃိ ပဘၣ်တဲတၢ်သ့ၣ်တဖၣ်လဲၣ်န့ၣ် တၢ်လၢကစၢ်ယွၤသိၣ်လိပှၤ, ပကြၢးတဲ တၢ်လၢကစၢ်ယွၤအတၢ်သိၣ်လိသ့ၣ်တဖၣ်အံၤ သုမ့ၢ်ဒိကနၣ်အီၤလီၤတံၢ်လီၤဆဲးဒီး သုမ့ၢ်ဒိကနၣ်အီၤ သုမ့ၢ်နၢ်ပၢၢ်ဘၣ်ဃးလၢ spiritual ဘၣ်ဃးလၢနီၢ်သးအဂ့ၢ်အကျိၤန့ၣ် သုကနၣ်ကမ့ၢ်သုပာ်လုၢ်ပာ်ပှ့ၤအီၤလီၤ. တၢ်လၢကတိၤ နတၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် တကတိၤန့ၢ်နၤဘၣ် တၢ်သ့ၣ်တဖၣ်အံၤ တၢ်သိၣ်လိသ့ၣ်တဖၣ်အံၤ ယဒိးန့ၢ်အီၤလၢယွၤအအိၣ်ဟီ, ကစၢ်ယွၤသိၣ်လိယၤဟီ. တၢ်သ့ၣ်တဖၣ်ပှၤကညီသိၣ်လိဝဲတန့ၢ်ဘၣ်, ပှၤခရီသိၣ်လိဝဲတန့ၢ်ဘၣ်, လဲၤဃုလံာ်စီဆှံကၠိတဘၣ်ယဲဘၣ်, တၢ်သိၣ်လိဒ်အံၤ အၤမ့ၣ်. ဘၣ်မနုၤအဃိ ယတဲသု သုမ့ၢ်လဲၤခီဖျိဘၣ်တၢ်, ဘၣ်မနုၤအဃိ မုၣ်ကီၤလံၢ်မၤသဘံၣ်ဘုၣ်တၢ်တဘၢဘၢလဲၣ်နီၤ. ဘၣ်မနုၤအဃိ ယတဲနၤပၢၢ်တုၤလၢ လံာ်စီဆှံတဲဝဲအနၢ်အိၣ်တနၢ်ဟူတၢ် အမဲာ်သၣ်ချံအိၣ်အတထံၣ်တၢ်, ယတဲနၤဖးဆါယၤဒၣ်ဝဲန့ၣ် တမ့ၢ်လၢ တမ့ၢ်လၢ ပှၤကညီ မ့မ့ၢ်ပှၤကညီ မ့မ့ၢ်ကစၢ်ယွၤအဖိန့ၣ် အအဲၣ်တၢ်မ့ၢ်တၢ်တီလီၤ. မ့မ့ၢ်ကစၢ်ယွၤအဖိန့ၣ် အဲၣ်တၢ်မ့ၢ်တၢ်တီလီၤ. မ့မ့ၢ်နမ့မ့ၢ်ကဲယွၤ နမ့ၢ်အိၣ်လၢယွၤအဘီမုၢ်ပူၤ နမ့ၢ်အိၣ်လၢယွၤအဘီမုၢ် နမ့မ့ၢ်ယွၤအဘီမုၢ်ဖိန့ၣ်, အဃိန့ၣ် ကစၢ်ယွၤမၢဃုဆိယွၤအဘီမုၢ်အဃိန့ၣ် နကပာ်လုၢ်ပာ်ပှ့ၤလီၤ. အၤမ့ၣ်. တၢ်လၢယတဲသ့ၣ်တဖၣ်, ဘၣ်မနုၤဃိတၢ်ဂ့ၢ်သ့ၣ်တဖၣ်ဟဲအိၣ်ထီၣ်လဲၣ်န့ၣ်, တၢ်သ့ၣ်ပှၤတဂၤလၢမုၣ်ကီၤလံၢ်စၢအီၤလံန့ၣ် မုၣ်ကီၤလံၢ်နၢမၤထီၣ်လံန့ၣ်, အမ့ၢ်အိၣ်ဝဲဒၣ်ဒီး မုၢ်ဂုၢ်တဘိန့ၣ် မ့ၢ်အိၣ်လၢအပူၤန့ၣ် ကမၤလီၤ. ဂုၢ်ဟဲအိၣ်လၢပှၤကညီပူၤသ့က့ၤ, ဘီသိၣ်ဟဲအိၣ်လၢပှၤကညီပူၤသ့, ထွံၣ်အနၢ်စိဟဲအိၣ်လၢပှၤကညီပူၤသ့က့ၤ, ထွံၣ်အသးကလၤ, တၢ်အမျိုးမျိုးလီၤ. တၢ်သ့ၣ်တဖၣ်န့ၣ် spirit သ့ၣ်တဖၣ်န့ၣ် ဟဲမၤတၢ်န့ၣ်, မုၣ်ကီၤလံၢ်အ spirit သ့ၣ်တဖၣ်န့ၣ် အဟဲလိၣ်အသး အဟဲမၤတၢ်လၢဂုၢ် spirit န့ၣ် အမၤတၢ်အမျိုးမျိုးအံၤလီၤ. ဂုၢ်မ့ၢ်အိၣ်လၢပှၤတဂၤပူၤန့ၣ် မုၣ်ကီၤလံၢ်န့ၣ်မၤတဂၤ အလိၣ်အသး, အဟဲအိၣ်လၢကဲဘီသိၣ် ဟဲလိၣ်ကဲခ့ယုၢ် အကဲတၢ်မျိုးမျိုးလီၤ. အဟဲနုာ်ဝဲဒၣ် အဟဲနုာ်ဝဲကျဲသ့ခီဖျိလၢနကွၢ်တၢ်, နမ့မ့ၢ်ပှၤတဂၤလၢအအိၣ်ဒီးကိလေသာနၢ်စိ နကကွၢ်ဝဲတၢ်ဘၣ်အၢကၤလီၤ. နကကွၢ်ထီဘိအဝဲကမၤတၢ်လၢနပူၤလီၤ. ဟံၣ်ဖိ အဝဲတုၤလၢမၤတၢ်လီၤန့ၣ် ဟံၣ်ဖိဃီဖိလီၤဖးလီၤ. ဟံၣ်ဖိဃီဖိတဘံၣ်ဘုၣ်လီၤ. နမ့ၢ်အိၣ်ဒီးနၢ်စိဝဲန့ၣ် မုၢ်မဆါတနံၤညါယကတဲ ပလၢ ပှၤမၤကစၢ်ယွၤတၢ်မၤတနၢ်ပၢၢ်တၢ်ဂ့ၢ်သ့ၣ်တဖၣ် ဘၣ်ဃးဒီးဝိညာဉ်သ့ၣ်တဖၣ်ဘၣ်. တၢ်လၢပှၤကညီန့ၣ် နကဲဝိညာဉ်လီၤ, spirit လီၤ. Spirit တခါန့ၣ် အိၣ်လၢနလိၤမ့ၢ်ဟးထီၣ်န့ၣ် နကဲတၢ်သံဒီကျီၢ်လီၤ. အဃိန့ၣ် မနုၤ spirit အိၣ်လၢနလိၤလဲၣ်. အဃိန့ၣ် နဘၣ်ကွၢ်ထံ spirit မ့ၢ်အိၣ်လၢနလိၤ မနုၤ spirit လဲၣ်, Holy Spirit ဧါ, မ့မ့ၢ်သးစီဆှံမ့ၢ်အိၣ်လၢနလိၤန့ၣ် ဆီတလဲနတၢ်အိၣ်ဖှိၣ်လီၤ. သးစီဆှံမ့မ့ၢ် နမ့မ့ၢ်တဲလီၤသး သးစီဆှံမ့ၢ်အိၣ်လိၤန့ၣ် ဆီတလဲနတၢ်အိၣ်မူလီၤ. ပှၤတဂၤလၢသးစီဆှံတအိၣ်လၢအလိၤဘၣ်န့ၣ် အတၢ်အိၣ်မူဆီတလဲနီတဘျီဘၣ်, လုၢ်လၢ်ဝဲန့ၣ်လီၤ. ပှၤတဂၤလၢအဒိးန့ၢ်ဘၣ်သးစီဆှံန့ၣ် အတၢ်အိၣ်မူဆီတလဲလီၤ. အမံၤလၢသးစီဆှံ, တမ့ၢ်အတၢ်မံၤလၢသးအၢ, မ့မ့ၢ်သးအၢအိၣ်လၢအလိၤန့ၣ် အဝဲမၤသးအၢတၢ်မၤလီၤ. အဃိန့ၣ် ဘၣ်မနုၤအဃိ ပဝဲဒၣ်ပှၤနာ်စူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဘၣ်မနုၤအဃိပဘၣ်ကဲထီၣ်သးယါန့ၣ်လဲၣ်. ဘၣ်မနုၤအဃိ သုတနာ်တၢ်ဘၣ်အဃိန့ၣ် အမိၢ်ပှၢ်အိၣ်လၢသုလိၤအဃိန့ၣ် ယကတဲသု, အဃိန့ၣ် သု အအိၣ်လၢသုလိၤအဃိန့ၣ် အမၤအီၤ အဝဲန့ၣ် ပှၤတဂၤန့ၣ် အဃိန့ၣ် ဒုၣ်ဒါ ပှၤကိးလၢသရၣ်မုၣ်ဂ့ၤအိၣ်ဒီး depression အိၣ်ဒီး oppression တၢ်သ့ၣ်တဖၣ် စိတ်မနှံဒီးနၢ်စိအိၣ်လၢအပူၤ, အဝဲန့ၣ် နမ့မ့ၢ်ယါန့ၣ်န့ၣ် လွဲၤလံဧါ, နကလဲၤမၤကစၢ်ယွၤတၢ်မၤယါလဲၣ်, မုၣ်ကီၤလံၢ် control နၤ, မုၣ်ကီၤလံၢ်ခဲနၤနီတစဲးဘၣ်, နနီၢ်သးမးတထူၣ်ဖျဲး, no, နအိၣ်ဒီး စိတ်မနှံ နၢ်စိ နဖီၣ်လံာ်စီဆှံ နသ့ၣ်ညါလံာ်စီဆှံ, နသ့ကိၤလၤဝါဆှံဆှံစွၣ်စွၣ် တဘၣ်ဃးဘၣ်. နကသ့လၢဟီၣ်ခိၣ်ဖျဲၣ်သ့သ့. တၢ်ဘၣ်ဃးလၢဝိညာဉ်ရေးရာန့ၣ် ဝိညာဉ်ရေးရာလီၤ. ယတဲလၢ spiritual, spiritual လီၤ. အဃိန့ၣ် ပှၤအါဂၤခဲအံၤန့ၣ် မုၣ်ကီၤလံၢ်မၤနၢၤအီၤ, အခဲအံၤပၢၢ်တုၤလၢယဆွေယမျိုးန့ၣ်မး ယတဲတနၤဘၣ်, ယ ယတဲတနၤဘၣ်, နလိၣ် deliverer တၢ်ဝဲန့ၣ်အိၣ်လၢနပူၤ, တၢ်ဝဲလဲၣ်နအိၣ်လၢနပူၤ, နကွၢ်ဖျါပှၤတဂၤ အတၢ်ဟူးတၢ်ဂဲၤဒ်လဲၣ် နကွၢ်ဖျါနသ့ၣ်ညါလီၤ. ကစၢ်ယွၤအသးစီဆှံ နကွၢ်တၢ်ဝဲန့ၣ်အိၣ်လၢနပူၤ, အဝဲသ့ၣ်ထံၣ်တၢ်လၢနီၢ်ခိလဲၤလဲၤလီၤ, ထံၣ်ပှၤကညီတဂၤန့ၣ် အတၢ်အိၣ်မူတဂ့ၤဘၣ်စးလၢ comment comment comment, တၢ်န့ၣ်လီၤသးကညီၤတပှၢ်လီၤ. အတၢ်အိၣ်မူန့ၣ်လီၤလၢရၤပူၤလီၤ. မုၣ်ကီၤလံၢ်မၤပ့ၤပၢၤအီၤယါန့ၣ် အဝဲမုာ်ဝဲဒီးတၢ်တခါန့ၣ်လီၤ. မုၣ်ကီၤလံၢ်မၤပ့ၤပၢၤအီၤယါန့ၣ် တုၤဒၣ်လဲာ် ရစရာမရှိဘူး. ပၢၢ်တုၤလၢဟံၣ်ဖိဃီဖိ မၤတပှၢ်တၢၢ်တမၤ မၤမၤမၤ ပၢၢ်တုၤလၢဟံၣ်ဖိဃီဖိလီၤဘျံးလီၤဘျါ ဟံၣ်ဖိဃီဖိကအိၣ်ဒီး အဃိန့ၣ် တၢ်သ့ၣ်တဖၣ်န့ၣ် ဂဲၤဒၣ်နးထဲလဲၣ် ဘၣ်မနုၤသုဘၣ်အဲၣ်အီၤတဘၢၣ်တဘၢၣ်မးလဲၣ် တၢ်လၢမုၣ်ကီၤလံၢ်န့ၣ် ဘၣ်မနုၤဃိသုဘၣ်အိၣ်ဃုာ်ဒီးတဘၢၣ်ဘၢၣ် သုလီၤကီတဘၢၣ်ဘၢၣ် လၢသးစီဆှံအီၤသုတလီၤကီဘၣ်လဲၣ်. ဘၣ်မနုၤဃိသုကဲပှၤခရံာ်ဖိ သုတနၢ်ပၢၢ်တၢ်ဘၣ်ဃးလၢတၢ်သ့ၣ်တဖၣ်လဲၣ်. မုၣ်ကီၤလံၢ် သုပာ်ကွံအီၤတဘၢၣ်ဘၢၣ်ဘၣ်လဲၣ် ဘၣ်မနုၤဃိလဲၣ်. ဘၣ်မနုၤဃိသုဒီတၢ်အဲၣ်တီဒီးမုာ်ဘၣ်လဲၣ်. သုကစၢ်ယ့ၣ်ၡူးခရံာ်တဲဒီတၢ်အဲၣ်တီဒီးသး, စီၤပီလူးဘၣ်သးဒီတၢ်အဲၣ်တီဒီးသုပှၤတဂၤ မ့ၢ်ဒၣ်ယ့ၣ်ၡူးန့ၣ် သုတဒီတၢ်အဲၣ်တီဘၣ်. အဃိန့ၣ် ပှၤခရံာ်ဖိ ဘၣ်မနုၤဃိပှၤခရံာ်ဖိမၤတၢ်ဒဲးဘးလဲၣ်. တၢ်သ့ၣ်တဖၣ်န့ၣ်အိၣ်ဃိ သးသ့ၣ်တဖၣ်န့ၣ်အိၣ်လၢအပူၤဃိမၤဝဲလီၤဒီး မုၣ်ကီၤလံၢ်ပ့ၤနုာ်အီၤလၢ မုၣ်ကီၤလံၢ်ဟုၣ်န့ၢ်အစ့, မုၣ်ကီၤလံၢ်ဟုၣ်န့ၢ်အတၢ်သူၣ်ဖှံသးညီ, မုၣ်ကီၤလံၢ်ဟုၣ်န့ၢ်အတၢ်သူၣ်ဖှံသးခု, တသ့ၣ်ညါလၢၤဘၣ်. အၤမ့ၣ်. အဃိန့ၣ် မုၣ်ကီၤလံၢ်ဟုၣ်န့ၢ်ဝဲဒၣ်ဟံၣ်ဖိဃီဖိတၢ်ဃူတၢ်ဖိး တၢ်အဲၣ်တၢ်ကွံ, တုၤလၢမုၣ်ကီၤလံၢ်နုာ်လၢနုာ်မး အဝဲသ့ၣ်တနၢ်ပၢၢ်ဘၣ် ထံၣ်တၢ်လၢနီၢ်ခိတပၤလီၤ. တနၢ်ပၢၢ်ဘၣ်လီၤန့ၣ် မုၣ်ကီၤလံၢ်မၤ အဃိန့ၣ် မုၣ်ကီၤလံၢ်မၤသဘံၣ်သဘုၣ်ဝဲဒၣ်တဘၢၣ်ဘၢၣ်လံန့ၣ် တသ့ၣ်ညါလိာ်သးဒံးဘၣ် ဘုၣ်ပစၢ်တနံၤဧါ. ပတဘၣ်ပာ်ကွံနီတစဲးဘၣ်တၢ်လၢမုၣ်ကီၤလံၢ်န့ၣ်. အဃိန့ၣ် ဘၣ်မနုၤဖိပှၤခရံာ်ဖိသ့ၣ်တဖၣ်ကိးလိာ်သးလၢပှၤခရံာ်ဖိ လဲၤဘါယွၤဟဲက့ၤအီသံး လဲၤဘါယွၤအီသံး တုၤလၢမုၢ်ဆါနံၤညါ အီဘံယၤအီသံး အီဘျုးအီတၢ်ဒိး မၤတုၤလၢမုၢ်မဆါနံၤညါတဘျဲၣ်ဒ်လဲၣ်. မၤတၢ်အကိးလိာ်သးပှၤခရံာ်ဖိ သးစီဆှံတအိၣ်လၢအပူၤဘၣ်. သးစီဆှံမ့ၢ်အိၣ်လၢအပူၤန့ၣ် ဆီတလဲအီၤလီၤ. ယကတဲနၤ အသးစီဆှံန့ၣ် ကစၢ်ယ့ၣ်ၡူးခရံာ်အသးစီဆှံဒီးတၢ်မၢဖိအသးစီဆှံ စွမ်းတစွမ်းန့ၣ် ဟဲန့ၣ်မၤဘျါဝဲဆါ သးစီဆှံ, သးစီဆှံမ့ၢ်အိၣ်လၢနပူၤန့ၣ် နတအီၣ်လၢတၢ်သ့ၣ်တဖၣ်ဘၣ်. နတမၤလၢတၢ်ဘၣ်အၢသ့ၣ်တဖၣ်လၢၤဘၣ်. ဆိကမိၣ်ထံထံ လံာ်စီဆှံတဲဝဲလၢ ဝံယၡါယၤအဆၢဒိၣ် 55 အဆၢဖိ 2 န့ၣ်, သုလၢာ်စ့လၢတၢ်လၢအတမ့ၢ်ဘၣ်ကိၣ်အဂီၢ် တဲဝဲ. သုလၢာ်စ့လၢတၢ်တမ့ၢ်ဘၣ်ကိၣ်အဂီၢ်. တၢ်ပှၤခရံာ်ဖိအီတဘျုး, ပှၤစူၢ်က့ၤနာ်က့ၤတၢ်ဖိအီတဘျုးအီမီၤ, ပၢလၢပှၤမၤကစၢ်ယွၤတၢ်မၤန့ၣ် တပာ်နီတမံၤဘၣ်. သုလၢာ်စ့လၢတၢ်အတမ့ၢ်ဘၣ်ကိၣ်အဂီၢ် ကစၢ်ယွၤတဲဝဲ, ဒီးသုမၤတၢ်လၢ အတဒုးဘျဲအီၣ်ဘၣ်န့ၣ်အဂီၢ် မ့ၢ်အဘၣ်မနုၤလဲၣ်. ကစၢ်ယွၤဘၣ်တဲ, ဒိကနၣ်ယကလုၢ်လီၤတံၢ်လီၤဆဲး တဲဝဲ. န့ၣ်ကစၢ်ယွၤတဘၣ်သးဘၣ်. ကစၢ်ယွၤကလုၢ်ကထါ, ကစၢ်ယွၤမၢဒိကနၣ်ယကလုၢ်လီၤတံၢ်လီၤဆဲး, ဒီးအီၣ်တၢ်အဂ့ၤန့ၣ်တက့ၢ် တဲဝဲ. အမၢအီၣ်တၢ်လၢအဂ့ၤလီၤ. နအီၣ်တၢ်လၢအဂ့ၤလီၤ. ယတဲနၤ သုအီၣ်တၢ်ဒူၣ်န့ၣ် သုကဲသုမၤကစၢ်တၢ်မၤ သုမဲသူပံ သုအီတဘျုးတၢ်ဒီးမဲသူတံၢ် သုအီသူၣ်ခံတၢ် သုအီမီၤထူ သုတဲသုကစၢ်ယွၤတဂၤ အမူဒီး တဘျုးလၢ်တဘ့ၣ်မးမၤနၢၤတန့ၢ် မီၤထူတဖျၢၣ်မးမၤနၢၤတန့ၢ် သးစီဆှံခါမ့ၢ်အမနုၤ သးစီဆှံလၢအကဲဝဲဒၣ် ဖၤရံၤၡဲအသးစီဆှံယါဒီး ကစၢ်ယ့ၣ်ၡူးခရံာ်အသးစီဆှံန့ၣ် အပတီၢ်ထဲလဲၣ်န့ၣ် သုသ့ၣ်ညါလီၤ. ဟဲမၤဘျါယၤဝဲတၢ်ဆူးတၢ်ဆါ ဟဲနီၣ်ဟးထီၣ်တၢ်ဝံတၢ်နါ သးစီဆှံမ့ၢ်အိၣ်လၢပှၤခရံာ်ဖိတဂၤပူၤန့ၣ် အတအီၣ်လၢတဘျုးတၢ်ဒီးဘၣ်. ဘၣ်မနုၤတအီၣ်လၢမီၤထူမီၤခွါဘၣ်. အၤမ့ၣ်, တအီၣ်လၢမီၤထူမီၤခွါဘၣ်, တအီၣ်လၢဘံယၤဘၣ်. ပှၤခရံာ်ဖိခဲအံၤ တဲဝဲလၢသးစီဆှံအိၣ်လၢအပူၤ, အလဲၤဘါယွၤဝံၤဟဲက့ၤအီၣ်ဘံယၤ, လဲၤဘါယွၤဝံၤဟဲက့ၤအီၣ်မီၤထူ, ဟဲက့ၤအီၣ်တဘျုးတၢ်ဒီး, ယကတဲနၤ, လံာ်စီဆှံတတဲဝဲဒ်န့ၣ် လီၤချ့လိာ်သးလၢပှၤခရံာ်ဖိ, မ့ၢ်ဆှးတပှၢ်လီၤ ယတဲသု. သးစီဆှံတမ့ၢ်သးအၢ, သးစီဆှံမ့ၢ်အိၣ်လၢပှၤကညီတပူၤန့ၣ် ဆီတလဲနတၢ်အိၣ်မူလဲၣ်. သးစီဆှံတအိၣ်လၢပပူၤဘၣ်ခါန့ၣ် ပအီတဘျုး ပအီတၢ်ဒီး ပအီဘံယၤ ပမၤတ့ၢ်ပသ့ၣ်ညါ, အဒုးထူၣ်ဖျဲးထီၣ်ဝဲလၢတၢ်န့ၣ်, အၤမ့ၣ်, အဒုးထူၣ်ဖျဲးထီၣ်ဝဲလၢတၢ်န့ၣ်. သးစီဆှံလၢတအိၣ်လၢပပူၤဘၣ်ခါန့ၣ် ပယါခဲလၢာ်လီၤ. လၢစီဆှံလၢတအိၣ်လၢပပူၤဘၣ်အခါန့ၣ် ပအီၣ်ခဲလၢာ် ပမၤခဲလၢာ်လီၤ ပသ့ၣ်ညါပနၢ်ပၢၢ်သု. အဃိန့ၣ် သုပချ့လိာ်သးလၢပှၤခရံာ်ဖိတၢ်သ့ၣ်တဖၣ်န့ၣ် နဆိကမိၣ်ဝဲထံၣ်ဧါ. အဃိန့ၣ် သးစီဆှံမ့ၢ်တဟဲလီၤဘၣ်န့ၣ် သးစီဆှံမ့ၢ်တလီၤလၢနလိၤဘၣ်န့ၣ် မ့ၢ်တဟဲလီၤလၢနတၢ်အိၣ်မူဆီတလဲန့ၣ်နီတဘျီဘၣ်. မုၢ်လၢ်ရ့ၣ် သးစီဆှံဟဲလီၤမးလီၤ ပှၤတၢ်အိၣ်မူဆီတလဲလီၤ. သးစီဆှံမ့ၢ်လီၤနုာ်မၤတၢ်လၢပှၤတဂၤပူၤမးလီၤ. ယ့ၣ်ၡူးတဂၤန့ၣ် မ့ၢ်နုာ်မၤတၢ်လၢပှၤပူၤမးလီၤ ပှၤတၢ်အိၣ်မူဆီတလဲလီၤ. အဃိန့ၣ် ပှၤတနာ်ဘၣ်တၢ်သ့ၣ်တဖၣ်န့ၣ် ယကတဲသု, နၢ်စိန့ၣ်မၤနၢၤအီၤသုထဲလဲၣ်, ဟုၣ်သုက့အနံၣ်လါပှဲၤထဲလဲၣ်, အဟုၣ်ယက့ဒီဒူၣ်ယ့လၢအပူၤကွံာ်ယသ့ၣ်ညါ, ယအီၣ်ဘၣ်, ယပှ့ၤအီၣ်တဘျုး, ယပှ့ၤအီၣ်ဘံယၤ, ယပှ့ၤအီၣ်သ့း, တၢ်သ့ၣ်တဖၣ်န့ၣ် ဟုၣ်န့ၢ်ယက့ဒီဒူၣ်မုၣ်ကီၤလံၢ်န့ၣ်, အအိၣ်လၢနပူၤန့ၣ် အမၤတၢ်, အမၤတၢ်နဂုၢ်တဘိန့ၣ် အမၤတၢ်နီၢ်ကီၢ်လီၤ, ဟုၣ်န့ၢ်နက့နီၢ်ကီၢ်လီၤ. ဟုၣ်နက့နီၢ်ကီၢ်လီၤ, က့သ့ၣ်တဖၣ်န့ၣ် နကဘၣ်လဲၤလၢတၢ်ဝံတၢ်ဆၢအလီၢ်န့ၣ် လဲၤလၢတၢ်တကျးဒၣ်အီၤ. အဃိန့ၣ် မုၢ်မဆါတနံၤညါအံၤ ယကအဲၣ်ဒိးတဲ ပှၤစူၢ်က့ၤနာ်က့ၤတၢ်ဖိကိးလီၤသးလၢ တဲဒိးန့ၢ်သးစီဆှံ, သးစီဆှံမ့ၢ်ဟဲလီၤလၢသုလိၤ, သးစီဆှံမ့ၢ်အိၣ်လၢသုလိၤန့ၣ်, သးစီဆှံမ့ၢ်နုာ်မၤတၢ်သုပူၤန့ၣ်, သုတအီၣ်လၢတၢ်သ့ၣ်တဖၣ်ဘၣ်, သုတမၤသုနီၢ်ကကဲထီၣ်နီၢ်သီလီၤ. သုတမၤလၢတၢ်အိၣ်မူသ့ၣ်တဖၣ်ဘၣ်, သုကဒိၣ်ထီၣ်လၢသူၣ်လၢသးလီၤ. အၤမ့ၣ်. အဃိန့ၣ် ဆိကမိၣ်, သုမ့ၢ်တနာ်မုၣ်ကီၤလံၢ်, မုၣ်ကီၤလံၢ်ကဆှၢလီၤသုလၢလရာ်လီၤ. မုၣ်ကီၤလံၢ်ကမၤဟးဂီၤလၢသုညါဘီၣ်ဘီၣ်, သုကလ့ၢ်ကဟးဂီၤ, သုသူၣ်ကဟးဂီၤ, သုသးကဟးဂီၤ, သုကသွ့တိဆံဆိသွ့ဆိ တၢ်ဆူးတၢ်ဆါကအီၣ်သုအီၣ်တၢ်သ့ၣ်တဖၣ်န့ၣ်, သုအီမီၤထူဒီးသုသိၣ်ကဟးဂီၤ, မုၣ်ကီၤလံၢ်ကမၤဟးဂီၤသုဆိဆိ သုတၢ်အိၣ်မူဆိဆိလီၤ. မုၣ်ကီၤလံၢ်ဟုၣ်ပယၤန့ၣ် မုၣ်ကီၤလံၢ်ကမၤဝဲလၢဒ်သိးနမၤတၢ်တကဲလၢနဂံၢ်တဘါတအိၣ်ဘၣ်, မုၣ်ကီၤလံၢ်မၤတၢ်သ့ၣ်တဖၣ်အနီၢ်ကီၢ် အမိၢ်ပှၢ်အိၣ်လၢသုကိာ်ပူၤအဃိန့ၣ် အဃ့အီၣ်တၢ်, သးန့ၣ်ဃ့အီၣ်တၢ်, သးကလၤန့ၣ်ဃ့အီၣ်တၢ်တပှၢ်တၢၢ်လီၤ. အမိၢ်ပှၢ်မ့ၢ်အိၣ်လၢကံၣ်လ့ၤသးနၢ်စိ မ့ၢ်အိၣ်လၢပှၤတၢ်ပူၤန့ၣ် အကဟးဃုအီၣ်တၢ်လၢတၢ်တကျးဒၣ်လီၤ. အမံၤဟူထီၣ်သါကလီလီၤ. ဒီးဟံၣ်ဖိဃီဖိဂ့ၤ တဘၣ်လီၢ်ဘၣ်စှၤလၢၤဘၣ်လီၤ. သုပၢလၢဖိမုၣ်ဖိခွါသ့ၣ်တဖၣ်န့ၣ် လီၤမုၢ်လီၤဖးကၠီလီၤ. ကွၢ်မိၢ်ပၢ်ကွၢ်တမုာ်နီတစဲးလၢၤဘၣ်. တၢ်သ့ၣ်တဖၣ်န့ၣ် မ့ၢ်အိၣ်ထီၣ်လၢသုဟံၣ်ပူၤန့ၣ် သုလိၣ်ဘၣ် deliverance, သုမ့ၢ်စဲးအိၣ်မူဒီးမုၣ်ကီၤလံၢ်န့ၣ်မၤ, သုဟံၣ်ပူၤဃီပူၤန့ၣ် တၢ်မုာ်တၢ်ခုၣ်အိၣ်ဘၣ် ဘၣ်မနုၤမုၣ်ကီၤလံၢ်သုဘၣ်အဲၣ်အီၤတဘၣ်ဘၣ်ဘၣ်လဲၣ်. သုဘၣ်အဲၣ်အီၤလၢကစၢ်ယ့ၣ်ၡူးခရံာ်အီၤ. ဘၣ်မနုၤသုတနာ်တၢ်မ့ၢ်တၢ်တီလဲၣ်, ဒီပုၢ်ဝဲၢ်. ကစၢ်ယ့ၣ်ၡူးခရံာ်ဟဲဟီထီၣ်တၢ်နါ, ကစၢ်ယ့ၣ်ၡူးခရံာ်ဟဲဟီထီၣ်တၢ်ဝံတၢ်နါ, ကစၢ်ယ့ၣ်ၡူးခရံာ်ဟဲဟီထီၣ်တၢ်သ့ၣ်တဖၣ်လီၤ. အဃိန့ၣ် သုမ့ၢ်လဲၤခီဖျိဘၣ်တၢ်ဝံတၢ်နါမၤတၢ်လၢသုပူၤလံန့ၣ် မုၣ်ကီၤလံၢ်တဂၤမ့ၢ်မၤတၢ်လၢသုပူၤန့ၣ် သုကဘၣ်ဒီးဒၣ်သုဟံၣ်ဖိဃီဖိခဲလၢာ်. ပှၤတဂၤလၢဂုၢ်မ့ၢ်အိၣ်လၢအပူၤန့ၣ် မုၣ်ကီၤလံၢ်မ့ၢ်အိၣ်လၢအပူၤန့ၣ် ကအိၣ်ဒီးတၢ်သးဒိၣ်, ကအိၣ်ဒီးတၢ်သးဒိၣ်, ပှၤတမၤတၢ်နီတမံၤဘၣ်ဒီးသးပှံၢ်ထီၣ်တၢ်လီၤ. မုၣ်ကီၤလံၢ်မ့ၢ်အိၣ်ဒီး ကအိၣ်ဒီးသဘီနုာ် ကအံၣ်အမါမးမးလီၤ. နအဲၣ်ဘၢယၤ, နအဲၣ်ဘၢယၤ, မ့မ့ၢ်အဝၤန့ၣ် မ့မ့ၢ်အဝၤမ့ၢ်အိၣ်လၢအပူၤန့ၣ် မုၣ်ကီၤလံၢ်မ့ၢ်အိၣ်လၢအပူၤ, နအဲၣ်ဘၢယၤယမါ, အမါမုၣ်ကီၤလံၢ်မ့ၢ်အိၣ်ပူၤလဲၣ် နအဲၣ်ဘၢယၤနဝၤ, အကတဲနၤလီၤ. ကဆဲးကွၢ်ဒီးနဖိ ကဃုကွၢ်, ကအ့ၣ်နၤကိးမုၢ်နံၤလီၤ, ကတဲကစံးသိးဒီးနၤဒီးပှၤတဂၤန့ၣ်ကိးမုၢ်နံၤလီၤ. မုၣ်ကီၤလံၢ်မ့ၢ်အိၣ်လၢပှၤတဂၤအကိပူၤန့ၣ် ဒီမါဝၤ ပိာ်မုၣ်ဂ့ၤပိာ်ခွါပူၤ အတၢ်ပနီၣ်သ့ၣ်တဖၣ်ကအိၣ်ဝဲလီၤ. ကဟဲထီၣ်လၢသုဟံၣ်ပူၤန့ၣ် ကမၤသဘံၣ်ဘုၣ်ဝဲလီၤ. ယကတဲမုၣ်ကီၤလံၢ်အဂ့ၢ်တနံၤညါ နဝၤ အဝဲလၢအပူၤန့ၣ် မ့ၢ်အိၣ်လၢအပူၤန့ၣ် တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီ တၢ်မတသ့ဂၤလၢၤ တၢ်သ့ဂၤတအိၣ်လၢၤဘၣ်. တၢ်သူၣ်ဂၢၢ်သးကျၢၤတအိၣ်လၢၤဘၣ်. တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီဟဲထၢနုာ်လၢအပူၤန့ၣ် အဝဲမ့မ့ၢ်လၢအပိာ်ခွါပူၤန့ၣ် ဟဲနုာ်လၢပှၤပိာ်ခွါတဂၤပူၤန့ၣ် အကအံၣ်အမးမးလီၤ. ကစံးသိးဝဲဒီးပှၤပိာ်ခွါတဂၤမးမးလီၤ. ကအံၣ်အမးမးလီၤ. ကသဘီနုာ်မးမးလီၤ. အလဲၤတဖံးအီၤဒီးကကွၢ်န့ၢ်ဝဲ ကကွၢ်အခီၣ်ခါလီၤ. လဲၤတဖံးဒီးဒ်န့ၣ်ဒ်န့ၣ်လီၤ. ကကွၢ်ဟုၣ်အဖိ ကကွံာ်ဟုၣ်အဖိ တဲအမုၢ်ဂၤလဲၣ် ကဆဲးကွၢ် မုၣ်ကီၤလံၢ်မ့ၢ်ဟဲအိၣ်လၢပှၤတဂၤပူၤန့ၣ် အကမၤဟံၣ်ဖိဃီဒီမါဝၤပူၤတဂၤဂၤ ဝၤမ့ၢ်ဂ့ၤမါမ့ၢ်ဂ့ၤ မ့ၢ်ဟဲအိၣ်ဝဲတဂၤန့ၣ် အကမၤတၢ်ယၤန့ၣ်လီၤ. ဘျီကဘၣ်ယိၣ်ဘၣ်ဘှီဒီးကမၤသဘံၣ်ဘုၣ် ကတဲမ့မ့ၢ်မ့ၢ်အိၣ်လၢအဝၤပူၤန့ၣ် ကတဲလၢအမါ နၤန့ၣ်ဒီးပှၤပိာ်ခွါကစံးသိးဝဲဒီယုၢ်လီၤ ကဆိကမိၣ်ကမၣ်ဒီယုၢ်လီၤ လၢနဂၤဒုး ယတမၤဘၣ်ဒီး ယတမၤဘၣ်ဒီး ကအံၣ်ကဒါလီၤ. အဝဲန့ၣ်ပြူလီၤ. အဝဲန့ၣ်တၢ်တဂၤတဂၤန့ၣ် တၢ်အဲၣ်လီၤစှၤလီၤ. ဒီပုၢ်ဝဲၢ် ယကတဲနၤ ဒ်သိးနဒုးမုၣ်ကီၤလံၢ်ကဒၢးန့ၣ် ကစၢ်ယွၤသိၣ်လိယၤသ့ၣ်တဖၣ်န့ၣ် နဒုးမုၣ်ကီၤလံၢ်မ့ၢ်တၢ်ပနီၣ်သ့ၣ်တဖၣ်မ့ၢ်ဟဲကဲထီၣ်လၢသုဟံၣ်ဖိဃီပူၤန့ၣ် နတဘၣ်သးဟ့အီၤဘၣ်. ပှၤလၢမုၣ်နဝၤမုၣ်ကီၤလံၢ်မ့ၢ်အိၣ်လၢအပူၤန့ၣ် နတဘၣ်သးဟ့အီၤဘၣ်. အမ့ၢ်စံးသိးနၤပှၤပိာ်ခွါဒီယုၢ်အ့ၣ်နၤဒီယုၢ်ယၤန့ၣ် နတဘၣ်သးဟ့အီၤဘၣ်. နကဘၣ်အဲၣ်လိာ်သးဒိၣ်အါထီၣ် နတမၤဘၣ်ဂ့ၤ နဘၣ်အဲၣ်အီၤ, နဘၣ်အိၣ်မူဒ်သိးအတဲသးန့ၣ်, နသ့ၣ်ညါနဝၤန့ၣ် မုၣ်ကီၤလံၢ်မၤတၢ်လၢအပူၤလံန့ၣ် နကဘၣ်မၤဒ်လဲၣ်. နီၣ်ဂံၢ်တၢ နမ့ၢ်တလဲၤဒိးတၢ်ထုကဖၣ် deliver ဘၣ်န့ၣ် တၢ်ထူၣ်ဖျဲးဘၣ်န့ၣ်, နကဘၣ်ဒီဒၣ်နသးသ့သ့လီၤ. နကဘၣ်အိၣ်လၢအမဲာ်သၣ်ချံဖီလာ်ထီဘိလီၤ. ဒ်သိးသုတဆိကမိၣ်ကမၣ်နၤတဂ့ၤ. အဝဲဆိကမိၣ်ကမၣ်နၤ နဲနမ့ၢ်လဲၤထိဒဲမဲာ်ပှီၢ်မဲာ်ညါန့ၣ် အ့ၣ်လိာ်သးယါန့ၣ် ဒ်မုၣ်ကီၤလံၢ်တၢ်မၤကဲထီၣ်လီၤ. အဝဲန့ၣ် မုၣ်ကီၤလံၢ်ဟံၣ်ဖိဃီဖိလီၤဖးပြးလီၤ. သုမ့ၢ်ထံၣ်လၢသုဝၤဆိကမိၣ်ကမၣ်သု ပှၤပိာ်ခွါစံးကမၣ်သု ပှၤပိာ်ခွါကိးမုၢ်အ့ၣ်သုကိးမုၢ်နံၤလံန့ၣ်, အ့ၣ်သု သုမါမ့ၢ်စံးသိးဒီးပှၤပိာ်မုၣ်န့ၣ်ဒီနံၤနံၤန့ၣ် သ့ၣ်ညါတၢ်ပနီၣ်သ့ၣ်တဖၣ်မ့ၢ်ဟဲကဲထီၣ်သးလံန့ၣ်, သ့ၣ်ညါအီၤ, နဲနတဘၣ်ခီၣ်ဆၢအီၤဒံးဘၣ်, နဘၣ်ခီၣ်ဆၢအီၤလၢ တဲအီၤ ယတမၤဘၣ်, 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 ယအိၣ်လၢယကွၢ်ယ phone ဒ်အတၢ်ဘၣ်သးန့ၣ် အိၣ်မူန့ၢ်အီၤ, ဒ်အမ့ၢ်အဲၣ်ဒိးအိၣ်လၢကပၤန့ၣ်, နဲတုၤလၢပှၤမၤညါတဘျီ တုၤလၢတၢ်ဂ့ၢ်ကဲထီၣ်ညါလီၤန့ၣ် နတအဲၣ်ဒိးအဲၣ်လၢအီၤဘၣ်, နတအဲၣ်ဒိးနကွၢ်တမုာ်လၢၤဘၣ်. အဝဲန့ၣ်မုၣ်ကီၤလံၢ်အစးထါမ့ၢ်လီၤ. တဘၣ်မ့ၢ်ဒ်န့ၣ်ဘၣ်. နကဘၣ်တဲအီၤလၢနအဲၣ်အီၤ, နကဘၣ်တဲအီၤ, အဝဲကသဲးနၤလီၤ. ကသဲးနၤဒီလါဒီနံၣ်လၢ တနံၣ်ဘၣ်တနံၣ်လီၤ ကသဲးနၤလီၤ. အဝဲတဂၤန့ၣ် မ့ၢ်တထူၣ်ဖျဲးလၢမုၣ်ကီၤလံၢ်ဘၣ်န့ၣ်, အကအ့ၣ်နၤဒီယုၢ်လီၤ. ကမၤနၤ ကတဲနၤ မျိုးမျိုး ကတဲနၤတၢ်ကတိၤ မျိုးမျိုး ကစံးသိးနၤ ကဆိကမိၣ်ကမၣ်နၤ ကတဲနၤညါန့ၣ် ဆၢဆၢဘျါ, နဲနမ့ၢ်ခီၣ်ဆၢအီၤ တုၤလၢအဘျီအဘျီလၢ 10 ဘျီလၢကယၤ နခီၣ်ဆၢ, တၢ်တမ့ၢ်ဘၣ်နဲနဂ့ၢ် နကိးထီၣ်က့ၤလီၤ. တဘၣ်မ့ၢ်ဒ်န့ၣ်ဘၣ်, နတဘၣ်ခီၣ်ဆၢလၢတၢ်ကိးဘၣ်, ယတမၤဘၣ်, နဘၣ်, အဝဲခီဖျိလၢအပူၤန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီအါ, မုၣ်ကီၤလံၢ်အိၣ်လၢအပူၤ တၢ်ဘၣ်ယိၣ်ဘၣ်ဘှီအါအဃိန့ၣ် နဘၣ်နၢ်ပၢၢ်အီၤ. မုၣ်ကီၤလံၢ်အိၣ်လၢပှၤတဂၤအပူၤန့ၣ် အဝဲလီၤသးကညီၤတပၣ်လၢာ်လီၤ. အတၢ်အိၣ်မူန့ၣ် လီၤဒ်သိးဂၤလီၤလၢလရာ်လီၤ. နဘၣ်သးကညီၤ, အိၣ်ဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီ, အဃိန့ၣ် အိၣ်ဒီးတၢ်ဆိကမိၣ်ကမၣ် အိၣ်ဒီးတၢ်သးဒိၣ် အိၣ်ဒီးတၢ်သ့ၣ်တဖၣ် တၢ်ပနီၣ်သ့ၣ်တဖၣ်န့ၣ် အိၣ်လၢအပူၤ. အဃိန့ၣ် နတဘၣ်ခီၣ်ဆၢအီၤဒ်န့ၣ်ဘၣ်. နဲအီၤနကဘၣ် နမ့မ့ၢ်ပှၤတဂၤလၢအနၢ်ပၢၢ်နီၢ်သး နကဘၣ်မၤစၢၤအီၤ, နကဘၣ်အိၣ်လၢအကပၤ, အဝဲနကဘၣ်တဲအီၤလၢနအဲၣ်အီၤထီဘိလီၤ. နကဘၣ်တဲအီၤလၢ နကဘၣ်ဆီၣ်လိာ်သးဒီး နကဘၣ်အဲၣ်အီၤဒ့ဒိၣ်လီၤ. တမ့ၢ်လၢနကဘၣ်ထုးဖး နကဘၣ်အ့ၣ်လိာ်သးဘၣ်. နတဘၣ်ခီၣ်ဆၢ, တၢ်ဒုးန့ၣ် ပဒုး အ့းဖ့းစူး ဆၢဒိၣ် 6 ဆၢဖိ 12 ပဒုးတၢ်တၢ်ပှၤကညီတမ့ၢ်ဘၣ်, ပဒုးတၢ်တၢ်ဝံတၢ်နါ ဒီပုၢ်ဝဲၢ်. သုကဲဒၣ် သုကဲပှၤခရံာ်ဖိ သုကဲဝဲဒၣ် spiritual, သုကဲဝဲဒၣ် spiritual lifestyle အဃိန့ၣ် လၢမုၢ်မဆါတနံၤညါ တသ့ၣ်ညါအဃိန့ၣ် အဝဲခီၣ်ဆၢဝဲလၢတၢ်အိၣ်သးလၢနီၢ်ခိတပၤလီၤ. အသ့ၣ်ညါဒၣ်လၢခိၣ်နူာ်ယါလီၤ. ယမ့ၢ်တၢ်မ့ၢ်တၢ် ယတမၤဘၣ်, ယစီယဆှံ ယတမၤဘၣ်, မ့ၢ်နတမၤဘၣ်, လၢနတဂၤမုၣ်ကီၤလံၢ်အိၣ်လၢအပူၤဒီးတဲတၢ် ဒီးမၤတၢ်ဝဲလၢ သူဝဲဒၣ်အနီၢ်သးဒီးတဲဝဲတၢ်. အဃိန့ၣ် နဲန့ၣ် နကဘၣ်ခီၣ်ဆၢယၤ, နကဘၣ်ခီၣ်ဆၢလၢ ဒ်သိးအနာ်အီၣ်နၤကန့ၢ်အဂီၢ်န့ၣ် နဘၣ်ပာ်ဖျါထီၣ်တၢ်အဲၣ်တၢ်ကွံ, နကဘၣ်အိၣ်လၢအကပၤထီဘိ ဒ်အတၢ်ဘၣ်သးအသိးန့ၣ် နကဘၣ်အိၣ်မူဒ်န့ၣ်, နကဘၣ်အိၣ်မူဒ်အတၢ်ဘၣ်သး, နခံဒုကွၢ်န phone ဒုဆဲးကွၢ်န phone ခဲလၢာ်ခဲဆ့ ဒ်သိးအဝဲသုတဆိကမိၣ်ကမၣ်နၤတဂ့ၤ, ပာ်ဖျါသးပီၤပီၤလွံၢ်လွံၢ်, ပာ်ဖျါထီၣ်တၢ်အဲၣ်ထီတဲအီၤထီဘိအဲၣ်အီၤ, အဝဲကဆိကမိၣ်နၤလၢအကစးနၤ နအဲၣ်ယၤဒီး နအဲၣ်ယၤ, နကဘၣ်တဲအီၤလၢနအဲၣ်အီၤထီဘိလီၤ. နကဘၣ်တဲအီၤလၢနအဲၣ်အီၤ, နကဘၣ်တဲအီၤဒ်န့ၣ် ဒ်သိးနသုဒုးမုၣ်ကီၤလံၢ်ကနၢၤအဂီၢ်န့ၣ် သုဟံၣ်ဖိဃီဖိသုတလီၤဖးတဂ့ၤ. အဃိန့ၣ် ပှၤလၢမုၣ်ကီၤလံၢ်အိၣ်လၢအပူၤန့ၣ် တၢ်ဆိကမိၣ်ကမၣ်သ့ၣ်တဖၣ်န့ၣ်အိၣ်, သဘီနူးသ့ၣ်တဖၣ်န့ၣ်အိၣ်, တၢ်ပနီၣ်သ့ၣ်တဖၣ်န့ၣ်အိၣ်, တၢ်ပျံၤတၢ်ဖုးအိၣ်, အဝဲကအ့ၣ်နၤထီဘိလီၤ, ကဃုနၤကျဲမျိုးမျိုးလီၤ, ကဃုဝဲမျိုးမျိုးလီၤ. အတၢ်ကဟဲက့ၤယါအီၤမးမးလီၤ, မုၣ်ကီၤလံၢ်န့ၣ် ကဟဲက့ၤနမၤတၢ်ဟ့ၣ်ထူၣ်ထူၣ်ဂဲၤအီၤဒီး တဲမါတဂၤန့ၣ် တဲ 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 တဲတံၢ်အီၤ တဲတံၢ်အီၤ, နိနဲ နဲဝဲတဲတံၢ်နၤဂ့ၤ နတဘၣ်ထံအရ့ဘၣ်. တၢ်ဝဲန့ၣ် ဒုး နဘၣ်သ့ၣ်ညါပှၤတဂၤကိာ်ပူၤအတဲတၢ်တမ့ၢ်လၢပှၤကညီဘၣ်န့ၣ် ဒုၣ်ဒါတဲနၤ, နဲနကဘၣ်သ့ၣ်ညါ နကဘၣ်အဲၣ်အီၤ, နကဘၣ်အိၣ်မူပှ့ၢ်ပှ့ၢ်လ့လ့ဒီးအီၤ, နကဘၣ်တဲအီၤအဲၣ်အီၤကိးမုၢ်နံၤ, နကဘၣ်ဖီၣ်ဟုနၢမူအီၤကိးမုၢ်နံၤ ဒ်သိးအတၢ်ဘၣ်သးအသိးန့ၣ်, နကဘၣ်အိၣ်ဒီး နကဘၣ်ခီၣ်ဆၢကဒါလၢတၢ်အဲၣ်တၢ်ကွံဒ်န့ၣ်, နကဘၣ်ဖီၣ်ဆၢလၢတၢ်ဆီၣ်လီၤသးဒ်န့ၣ်, နတမၤဘၣ် နတဲအီၤ, နတမၤဘၣ်, မုၢ်တနံၤတုၤလၢအန့ၢ်တၢ်ထူၣ်ဖျဲးလီၤန့ၣ် အန့ၢ် deliverance လီၤန့ၣ်, အမဲာ်သၣ်ချံ အတၢ်ဆိကမိၣ် အသူၣ်အသးဘၣ်လီၢ်ဘၣ်စး အသူၣ်အသး အသူၣ်အသးန့ၣ် ကစၢ်ယွၤအိးလီၤဝဲဒၣ် ကစၢ်ယွၤ တုၤမ့ၢ်နီၢ်နီၢ်ဟးထီၣ်တၢ်နါဝဲန့ၣ်ဝံၤလီၤန့ၣ် အဝဲသ့ၣ်မဲာ်သၣ်ချံ တၢ်ဆိကမိၣ်တၢ်ပာ်သူၣ်ပာ်သးဘၣ်လီၢ်ဘၣ်စး တၢ်ပျံၤတၢ်ဖုးသ့ၣ်တဖၣ်ဟးထီၣ်ဝံၤ မုၣ်ကီၤလံၢ်မ့ၢ်ဟးထီၣ် မ့ၢ်တဟးထီၣ်ဘၣ်ပှၤတဂၤန့ၣ် တၢ်အိၣ်မးမးလီၤ တၢ်ဂ့ၤအီၤမးမးလီၤ. အဃိန့ၣ် ယတဲဒီးလၢ သုကခီၣ်ဆၢအီၤလၢတၢ်စုဆူၣ်ခီၣ်တကးဒ်န့ၣ် နခီၣ်ဆၢဒ်နဟံၣ်ဖိဃီဖိလီၤဖးလီၤ. တုၤလၢပှၤတဲနၤကိးမုၢ်နံၤအနံၣ်လၢအါထီၣ်လီၤ နတူၢ်တပ့ၢ်ဘၣ် နမ့ၢ်တူၢ်မ့ၢ်တပ့ၢ်ဘၣ် လဲၤဒိးတၢ်ထုကဖၣ်လၢ ပှၤမၤ healing delivery ပှၤမၤတၢ်စံးထီၣ်ပတြၢၤ ပှၤလဲၤလၢသးသ့ၣ်တဖၣ်န့ၣ် နမ့ၢ်တလဲၤဘၣ်န့ၣ် အိၣ်လၢနတၢ် လၢ စပံးထံလီၢ်လံၤအဖှဲးအကျါန့ၣ် နလိၣ်ဝးဒီနံၣ်ဒီလါတၢ်နါတဒုမးတဟးထီၣ်ဘၣ်သရိာ်ပူၤန့ၣ် အဃိန့ၣ် ပှၤခရံာ်ဖိသ့ၣ်တဖၣ်န့ၣ် အကိပူၤန့ၣ် အိၣ်တၢ်ဝံတၢ်နါအဃိန့ၣ် အမၤဝဲတၢ်သ့ၣ်တဖၣ်န့ၣ် အအိၣ်လၢအပူၤအဃိန့ၣ် အမၤဝဲတၢ်ပနီၣ်သ့ၣ်တဖၣ်န့ၣ် သးဝဲန့ၣ်မၤတၢ်လၢအပူၤအဃိန့ၣ် မၤသူတၢ်အိၣ်မူ သးသ့ၣ်တဖၣ်န့ၣ်မၤအဃိန့ၣ် မၤလီၤဖးဟံၣ်ဖိဃီဖိ, မၤဟးဂီၤဟံၣ်ဖိဃီဖိ, မ့ၢ်အိၣ်လၢအပၢ်တဂၤအပူၤန့ၣ် လွဲၤလံ. ကွၢ်ဝဲအပၢ်မုာ်နီတဂၤဘၣ်, တုၤလၢအပၢ်မၤသးယါလီၤန့ၣ် ဘၣ်ဒိဝဲဒၣ် မုၣ်ကီၤလံၢ်န့ၣ် အဲၣ်ဒိး destroy ဝဲဒီးဖိမုၣ်ဖိခွါ, တအိၣ်ဒီးတၢ်အဲၣ်လၢာ်ကွံလီၤဘၣ်, တၢ်ဖိဟံၣ်ဖိဃီဖိ ဖိမါဝၤအဲၣ်လိာ်သးနီတဂၤလၢၤဘၣ်, အဖိဂ့ၢ်ကွၢ်က့ၤအပၢ်တမုာ်လၢၤဘၣ်, ယန့ၣ်ခဲလၢာ်လီၤ. သးဟ့ဝဲ, နကဲထီၣ်ဒိဂ့ၤတဲာ်ဘၣ်ဘၣ် ယဘၣ်ဒိကနၣ်တကလုာ် I don't care, I do whatever, I do this in America. အဝဲန့ၣ်မုၣ်ကီၤလံၢ်အစှၤထးမၠီၣ်ကၠီၣ်လီၤ ကွဲးပျါကၠီၣ်လီၤ. နၢ်ပုၢ်နီၢ်သူၣ်နီၢ်သးအဃိန့ၣ် တၢ်အိၣ်ဖှိၣ်သရၣ်ဂ့ၤ အတနၢ်ပၢၢ်ဘၣ် မုၢ်မဆါန့ၣ် တၢ်သ့ၣ်တဖၣ်န့ၣ် အတဲအမၤကစၢ်ယွၤ တၢ်မၤကစၢ်ယွၤန့ၣ် အတၢ်ဖံးတၢ်မၤလၢ spiritual ပကဘၣ်သ့ၣ်ညါ အဃိန့ၣ် တသ့ၣ်ညါ တသးတသ့ၣ်ညါသးကညီၤပှၤနီၢ်သးဘၣ်မး. အဃိန့ၣ် အဝဲသ့ၣ်တတူၢ်လိာ်ဝဲ healing deliverance ဘၣ်. အတတူၢ်လိာ်ဝဲတၢ်သ့ၣ်တဖၣ်န့ၣ်ဘၣ်. အဃိန့ၣ် အပျဲၢ်လၢအကစၢ်ပူၤမးအိၣ်ဒံးဒီး နသ့ၣ်ညါ နသ့ၣ်ညါလံာ်စီဆှံလၢလံာ်ဖျၢၣ်သးတန့ၢ်ဘၣ် နဘၣ်သ့ၣ်ညါလၢဝိညာဉ် နဘၣ်သ့ၣ်ညါ spirit တၢ်ဝဲ spirit ခဲလၢာ်လီၤ. အဃိန့ၣ် ကစၢ်ယွၤအကလုၢ်ကထါ အဃိန့ၣ် ပှၤအါဂၤလၢ အမ့ၢ်ကဲထီၣ်တၢ်ပနီၣ်သ့ၣ်တဖၣ် မ့ၢ်ကဲထီၣ်သုသးယါန့ၣ် သုတဘၣ်ခီၣ်ဆၢသုဖိသုဝၤ မ့မ့ၢ်အိၣ်လၢသုမါလိၤန့ၣ် အကမၤသုလဲၤလိၤလီၤ. ကအံၣ်သုလဲၤလိၤလီၤ. နါစိမ့ၢ်အိၣ်လၢနမါလိၤန့ၣ် ကအံၣ်အဝၤလဲၤလိၤလီၤ. နါစိမ့ၢ်အိၣ်လၢအဝၤလိၤန့ၣ် ကအံၣ်အမါလဲၤလိၤလီၤ. သ့ၣ်ညါ ကအံၣ်ဝဲအမျိုးမျိုး ကဃုထီၣ်တၢ်အမျိုးမျိုး အဃိန့ၣ် ခီဖျိလၢဟံၣ်ဖိ အဝဲသ့ၣ်ခီၣ်ဆၢဝဲလၢ တၢ်အိၣ်သးလၢဟီၣ်ခိၣ်တၢ်ဘၣ်ယဘၣ်ယတမၤဘၣ် ခီၣ်ဆၢလၢတၢ်ဖံးတၢ်ညၣ်ယါ နဒုးမုၣ်ကီၤလံၢ်တနၢၤနီတဘျီဘၣ်. ယကတဲသု နဒုးမုၣ်ကီၤလံၢ်တနၢၤနီတဘျီဘၣ်. အဃိန့ၣ် တနၢ်ပၢၢ်တၢ်သ့ၣ်တဖၣ်ဘၣ်အဃိန့ၣ် ကကဲထီၣ်သး အဃိန့ၣ် ဟံၣ်ဖိဃီဖိ လီၤမုၢ်လီၤဖးဟံၣ်ဖိဃီဖိ အဃိန့ၣ် မုၣ်ကီၤလံၢ်မ့ၢ်အိၣ်လၢပှၤညီန့ၣ် ကမၤမဲာ်ဆှးပှၤတဂၤန့ၣ်ထီဘိလီၤ. မၤတုၤဒၣ်လဲာ်လၢအယၣ်စ့ၢ်မရှိလီၤ. စးထီၣ်တခီမ့ၢ်တခီမ့ၢ်န့ၣ် မုၣ်ကီၤလံၢ်ကမၤလီၤ အဝဲန့ၣ်သ့ၣ်ညါ အဃိန့ၣ် မုၣ်ကီၤလံၢ်အိၣ်လၢပှၤပူၤန့ၣ် အအိၣ်မုၣ်ကီၤလံၢ်အမျိုးမျိုး သ့ၣ်နၢ်စိ ဘံယါနၢ်စိ တဘျုးနၢ်စိ မီၤထူနၢ်စိ ကံၣ်လ့ၤသးနၢ်စိ ဘီသိၣ်နၢ်စိ ထွံၣ်နၢ်စိ အိၣ်လၢပှၤပူၤန့ၣ် မ့မ့ၢ်ထွံၣ်န့ၣ် အ့ၣ်ပှၤညီကိးမုၢ်နံၤလီၤ. သုသ့ၣ်ညါ မုၣ်ကီၤလံၢ်န့ၣ် အအိၣ်လၢပှၤပူၤန့ၣ် ဂုၢ်န့ၣ် ဟဲတဲဒၣ်ပှၤညီ တဲဒၣ်နီၢ်အံၣ်စီၤအတၢ်ခါန့ၣ် ဟဲတဲဒၣ် နဆိကမိၣ်ဂုၢ်တဲဒၣ်ယါန့ၣ် အအိၣ်လၢပှၤပူၤန့ၣ် ဟဲလီၤအီၣ်ပှၤညီ ဒ်သိးပှၤတကနၣ်ကစၢ်ယွၤကလုၢ်ဘၣ်န့ၣ် အၤမ့ၣ်. အဝဲန့ၣ် ကံၣ်လ့ၤသးနၢ်စိမ့ၢ်အိၣ်န့ၣ် ကမၤမဲာ်ဆှးပှၤတဂၤဒီယုၢ်လီၤ. နၢ်စိဝဲန့ၣ်ဖးန့ၢ်လီၤ. ကမၤတုၤလၢအယၣ်စ့ၢ်မရှိလီၤ. တၢ်အိၣ်မူန့ၣ် အိၣ်မူလၢဟီၣ်ခိၣ်ချၢဂ့ၤ no more peace. အကမၤဒၣ်ဝဲန့ၣ်မးမးလီၤ. မၤခူသူၣ်ခုလၢာ်လီၤ. အဃိန့ၣ် ခီဖျိလၢဟဲနုာ်လၢတၢ်ကွၢ်သ့ယံာ် ဟဲနုာ်လၢတၢ်လီၤစၢၤလီၤသွဲၣ်သ့ယံာ် ဟဲနုာ်လၢနကွၢ်တၢ်တဂ့ၤတဝါသ့ယံာ်လီၤ. တၢ်သ့ၣ်တဖၣ်န့ၣ် ဟဲနုာ်ဝဲလီၤ. သးကလၤမ့ၢ်အိၣ်လီၤန့ၣ် ပှၤတဂၤန့ၣ် ကးဝဲလီၤ. အဝဲနုာ်မၤတၢ်လၢပှၤသးကလၤ ဖီၣ်တံၢ်အီၤပှၤသးကလၤန့ၣ်လီၤ. ဒ်သိး gay န့ၣ် ပှၤဂဲၤစဲးလီၤန့ၣ် ကဂဲၤဂဲၤဆိ တုၤလၢဖီၣ်ကလၤ ဘၣ်ဂ့ၤသးဂဲၤလီၤကိးမုၢ်နံၤလီၤ. ဆဲးလဲၤလိလီၤဂီၤခီဂီၤခီ, ပှၤတဲဝဲဆိကမိၣ်လၢတ့တၢ်ဂီၤတၢ်ဖီၣ်ဒီးဘါအီၤတဂ့ၤန့ၣ် ဆိကမိၣ် ပှၤလၢအကွၢ် Facebook ပှၤလၢအကွၢ် phone အသူ phone အလၢကတၢၢ်န့ၣ် အဘါထီၣ်တၢ်န့ၣ်လီၤ. ကစၢ်ယွၤကလုၢ်ကထါ religion never know. That's religion. အဃိန့ၣ် သုမ့ၢ်လဲၤခီဖျိဘၣ်တၢ်ဂ့ၢ်ဝဲန့ၣ် သုတဘၣ် သုကဘၣ်အဲၣ်လိာ်သးဒိၣ်ဒိၣ် တမ့ၢ်လၢသုကဘၣ်မၤလီၤဖးလီၤသုသးဘၣ်. သုကဘၣ်ခီၣ်ဆၢအီၤလၢ နဒုးတၢ်ဒီးပှၤလၢအအိၣ်လၢအပူၤတဂၤ တမ့ၢ်နဒုးတၢ်ဒီးပှၤကညီဘၣ် လံာ်စီဆှံတဲဝဲဒၣ်. အၤမ့ၣ်. အဃိန့ၣ် အဲၣ်ဒိးလၢသုသ့ၣ်ညါ အဂ့ၢ်ဒ်အံၤ, တမ့ၢ်ပကနိဒီးတၢ်သွံၣ် ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်အခိၣ်ဒီးတၢ်စိကမီၤ, ဒီးအအံၤတဃၣ်တၢ်ခံးကစၢ်တၢ်နါအိၣ်လၢမူခိၣ်အလီၢ်တဖၣ်လီၤ. အအံၤမ့မ့ၢ်လၢခံခါကျိာ်န့ၣ် အဂ့ၢ်ဒ်အံၤ, ပတဒုးလိာ်ပသးဒီးပှၤကညီဘၣ်. မ့မ့ၢ်ပဒုးလိာ်ပသး ဒီးသးအၢလၢအအိၣ်ဒီးအစိကမီၤလၢမူခိၣ်, ပှၤပၢထံပၢကီၢ်တဖၣ်, ပဒိၣ်ပပှၢ်တဖၣ်, ဒီးဟီၣ်ခိၣ်အစိကမီၤ လၢအဒုးအိၣ်ထီၣ်တၢ်ခံးတၢ်နၤ အစိၤအံၤတဖၣ်န့ၣ်လီၤ. တၢ်ခံးတၢ်နၤအဃိန့ၣ် the darkness kingdom အဃိန့ၣ် တၢ်သ့ၣ်တဖၣ်န့ၣ် သုကြၢးသ့ၣ်ညါဒီပုၢ်ဝဲၢ် spirit darkness kingdom မၤတၢ်န့ၣ် အမၤတၢ်လၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အပူၤလၢ သရိာ်ပူၤန့ၣ် ပီၣ်တ့ၢ်လီၤခဲအံၤန့ၣ် မိၢ်ပၢ်ဖံဖု spirit, KBC spirit, Kawesa spirit တၢ်သ့ၣ်တဖၣ်န့ၣ် မၤတၢ် no နဟဲအိၣ်မူ ကစၢ်ယွၤအ kingdom ပူၤန့ၣ် နမၤတၢ် တၢ်တန့ၢ်ဘၣ် တၢ်သ့ၣ်တဖၣ်န့ၣ် နလဲၤဝဲဒၣ် ကစၢ်ယွၤအလၤကပီၤ တၢ်နါတဒုၣ်တဖျါထီၣ်ဘၣ် နကွၢ်ဝဲထံ ပမၤတၢ်ဘူၣ်တၢ်ဘါတၢ်ဖံးတၢ်မၤန့ၣ် ဘၣ်လံဒီပုၢ်ဝဲၢ် တၢ်ကစၢ်ယ့ၣ်ၡူးခရံာ်ဟဲလၢဟ့ၣ်နၤတၢ်အုၣ်က့ၤခီၣ်က့ၤ တမ့ၢ်လၢတၢ်ကရၢကရိ community တၢ်သ့ၣ်တဖၣ်န့ၣ် ဟ့ၣ်နၤတၢ်အုၣ်က့ၤခီၣ်က့ၤတမ့ၢ်ဘၣ်. အဃိန့ၣ် မုၣ်ကီၤလံၢ်လံၣ်ပှၤထဲလဲၣ် ယအိးထီၣ်မုၣ်ကီၤလံၢ်ခံခဲ မုၣ်ကီၤလံၢ်တဘၣ်ပာ်ကွံနီတစဲးဘၣ်. မုၣ်ကီၤလံၢ်မ့ၢ်အိၣ်လၢပှၤတဂၤန့ၣ် မုၣ်ကီၤလံၢ်န့ၣ် အကွၢ်ကစၢ်ယ့ၣ်ၡူးခရံာ်တမုာ်, မုၣ်ကီၤလံၢ်န့ၣ် အကွၢ်ကစၢ်ယွၤအဖိတမုာ်. အဃိန့ၣ် သုတသ့ၣ်ညါတၢ်ဘၣ်အဃိ သုကဲဒၣ်ဝိညာဉ်ဖိသၣ်လီၤ. သုကဲဖိသၣ်လီၤ. တၢ်ဂ့ၤတၢ်အၢ သုတသ့ၣ်ညါနီတဘျီဘၣ်. တၢ်အကိၤတၢ်ကိၤလၢသုအီၣ်တန့ၢ်က့ၤဘၣ်. သုကဲဝိညာဉ်ဖိသၣ် သုမၤသုစ့လဲၣ်လၢတၢ်ဒဲးဘးပူၤထီဘိလီၤ. သုနာ်ကစၢ်ယ့ၣ်ၡူးခရံာ်ဝံၤ သုကဲဝိညာဉ်ဖိသၣ် သုနီၢ်ခိသးပှၢ်ခိၣ်ဝါ န့ၢ် degree လၢမနုၤလဲၣ်မနုၤလဲၣ် ဒီဒူၣ်လံ. သုကဲဝိညာဉ်ဖိသၣ်လီၤ. သုတဒိၣ်တုာ်ခိၣ်ပှဲၤ သုတဂဲၤဆၢထၢၣ် မၤတၢ်ဒ်သုကၠီယ့ၣ်ၡူးမၢသုအသိးဘၣ်. ပှၤတဲအီၤဒီးသုတနာ်ဘၣ်. သုကိးပူၤန့ၣ်အိၣ်ထဲ bad spirit လီၤ. Bad spirit အိၣ်အဃိန့ၣ် အတဲတၢ်လၢ bad spirit န့ၣ် မုၣ်ကီၤလံၢ် spirit အတဲအဲၣ်ယ့ၣ်ၡူး, အမၢယ့ၣ်ၡူးဖုသံလီၤသးလၢကၢၢ်ကွၢ်လၢ်. အဃိန့ၣ် သုဆိကမိၣ်အထံၣ် သုအဲၣ်အီၤဒီး အဝဲသ့ၣ်မၢအတၢ်မၤလၢ မုၣ်ကီၤလံၢ်အတၢ်မၤဒီး ကဖၢနုာ်သုလၢလရာ်လီၤ အကတၢၢ်န့ၣ်. သုမၤမၤမၤ သုမၢမၤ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 န့ၣ် သုတၢ်အိၣ်မူန့ၣ် လွဲလၢတကျးဒၣ်လီၤ. အဃိန့ၣ် ပှၤလၢမုၣ်ကီၤလံၢ်အိၣ်လၢအပူၤတဂၤန့ၣ် လီၤသးကညီၤဒီးပှၤကစၢ်ယ့ၣ်ၡူးခရံာ်ဟဲနီၤဟးထီၣ်ဝဲ. မ့မ့ၢ် ပှၤတဂၤန့ၣ် အမဲာ်သၣ်ချံ ဘၣ်လီၤထံဒီက့ၤတၢ်, မနုၤမနုၤမနုၤ ဝဲကးဝဲဒီး ကၢဒီးတၢ်သိၣ်တၢ်သီ ကၢဝဲဒီးတၢ်သိၣ်တၢ်သီ စံးစ့ဝဲညါန့ၣ် Oh my Jesus. ပှၤဘၣ်တူၢ်တၢ်တဂၤ ယ့ၣ်ၡူးသးကညီၤ, သုဝဲသုတသးကညီၤဘၣ်, ပှၤဘၣ်တၢ်စၢဂၤန့ၣ်တဂၤ သုထံၣ်အီၤလၢနီၢ်ခိတပၤလီၤ. အမိၢ်ဒၣ်လဲာ်န့ၣ် ယံာ်စဲးဝဲတဘူၣ်ဘၣ်. ကးလၢအသးနံၣ်ပှဲၤလံတဲဝဲန့ၣ်ဧါ, မဲာ်သၣ်ချံထံၣ်ထီၣ်တၢ်န့ၣ် အသးနံၣ်ပှဲၤလံလဲၤကးလၢအီၤတၢ်ဘူၣ်တၢ်ဘါခိၣ်နၢ်ဒိၣ်န့ၣ်. ဒီပုၢ်ဝဲၢ်ဒၣ်ဝဲန့ၣ် ပကွၢ်လၢသးကလၤ spirit language spiritual တဖၣ် အဃိန့ၣ် ဒီပုၢ်ဝဲၢ်ခဲအံၤဒီဒူၣ် ပှၤခရံာ်ဖိလၢမုၣ်ကီၤလံၢ်မၤအၢမၤနးအိၣ်အစ့လဲၤဝဲလၢတၢ်ခံးသူစိကမီၤ ကိးမုၢ်နွံကိးမုၢ်နံၤန့ၣ် ဒီဒူၣ် မၤပှဲၤသးထဲတၢ်သ့ၣ်တဖၣ်န့ၣ်လီၤ. လၢဝိညာဉ်တပာ်ထံၣ်တၢ်ထဲနီၢ်ခိလီၤ. အဃိန့ၣ်လံာ်စီဆှံတဲ အမဲာ်သၣ်ချံအိၣ်တထံၣ်တၢ်ဘၣ်, အနၢ်အိၣ်တနၢ်ဟူတၢ်ဘၣ်. ပှၤလၢမုၣ်ကီၤလံၢ်စၢဂၤန့ၣ် ယ့ၣ်ၡူးမၤထူၣ်ဖျဲးဝဲ သုလဲၤဘါယွၤတနွံတနွံ သုတဟီတၢ်နါ သုတဘါထုကဖၣ်, သုကစ့လဲၣ်လၢတၢ်စီတၢ်ဆှံပူၤ, သုကဒိၣ်ထီၣ်လၢသူၣ်လၢသး, သုကဒိၣ်တုာ်ခိၣ်ပှဲၤလၢသုကလၢပှဲၤဒီးသးစီဆှံဒီး သုကမၤတၢ်ဒ်သုကၠီဝဲၢ်ကဝီၤတမ့ၢ်ဘၣ်. သုစ့လဲၣ်လၢတၢ်ခံးသူအဘီမုၢ်ပူၤ kingdom ဒီးယုၢ်အခီပညီတအိၣ်လၢၤဘၣ် ဒီပုၢ်ဝဲၢ် မုၣ်ကီၤလံၢ်အတၢ်မၤ အဃိန့ၣ် မုၢ်မဆါတနံၤညါ ဝဲပတထံၣ်အမး ပှၤတဂၤ, ပှၤတဂၤအပူၤအိၣ်ဒီး ပၢၢ်တုၤလၢ ပှၤလၢအကဲပဆွေပမျိုးမးတနာ်ဘၣ်တၢ်သ့ၣ်တဖၣ်န့ၣ်, ဖးန့ၢ်လံဒီးနၤ လဲၤလၢမိၢ်ပၢ်ဖံဖု ဟဲလီၤစၢၤလၢ ပဟဲလီၤစၢၤလၢခိဝ့စၢၣ်, ပဟဲလီၤစၢၤလၢ KBC ဒီး ကွၢ်အဝဲသ့ၣ်ပျးဝဲကျဲတဘိလီၤ. နတဲအီၤမးတနာ်ဘၣ်. တုၤဒၣ်လဲာ်မုၣ်ကီၤလံၢ်ပ့နုာ်အီၤလၢန့ၣ် သ့ၣ်ညါလံာ်စီဆှံ အအဲၣ်ဝဲတၢ်တခါန့ၣ်လီၤ. အလၢအကအဲၣ်ဝဲအထူၣ်ဖျဲး, ယလိၣ်ဘၣ်တၢ်ထူၣ်ဖျဲးလီၤ, ယလိၣ်ဘၣ် deliverance လီၤ. အိၣ်မူဝဲတၢ်န့ၣ် အလီၤလၢလရာ်လီၤ, အသးနီၢ်သးလီၤလၢလရာ်လီၤ. နဆိကမိၣ်မုာ်ဧါ, နကးဘၣ်တမုာ်ဘၣ်, တၢ်အိၣ်မူ lifestyle. အဃိန့ၣ် ပှၤခရံာ်ဖိသ့ၣ်တဖၣ်တသ့ၣ်ညါ, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်တသ့ၣ်ညါတၢ်သ့ၣ်တဖၣ်န့ၣ် ဒီဒူၣ်ခဲအံၤ အါတက့ၢ်ပၢလၢ တသ့ၣ်ညါသ့ၣ်ညါတၢ်နီၢ်ခိဘၣ်လီၤ. လီၤသးကညီၤထဲလဲၣ်. အဃိန့ၣ် သုမ့ၢ်ဘၣ်လဲၤခီဖျိဝဲတၢ်, တၢ်ပနီၣ်လၢမုၣ်ကီၤလံၢ်ယတဲအတၢ်ပနီၣ်သ့ၣ်တဖၣ်န့ၣ်န့ၣ်, သုလဲၤဒိးတၢ်ထုကဖၣ်လၢပှၤမၤတၢ်မူထီၣ်ဂဲၤထီၣ်, မၤတၢ်မူထီၣ်ဂဲၤထီၣ် သုလဲၤလၢပှၤမၤ healing delivery service န့ၣ်, လဲၤဒီးဒိးတၢ်ထုကဖၣ်သုလိၣ်ဘၣ်. အခဲအံၤ ကိးလီၤသးသရၣ်အီၣ်မီၤထူခံမူခုၣ်, ကိးလီၤသးပှၤမုၣ်ကီၤလံၢ်မၢမၤ ဟးဂီၤအပသိၣ် အမိၢ်ပှၢ်အိၣ်လၢအကိာ်ပူၤန့ၣ် အသးဃ့အီၤန့ၣ် သး spirit န့ၣ် ဃ့အီၤ သးဝဲန့ၣ်အိၣ်ဃိန့ၣ်, အစီဆှံမ့ၢ်မၤတၢ်တဘျီဃီန့ၣ် ဖျါထီၣ်လၢာ် ယလံၣ်နီၤဘၣ်. အဃိန့ၣ် ဒီပုၢ်ဝဲၢ် နကစၢ်သ့ၣ်ညါလီၤ, န struggle ဒီးမနုၤလဲၣ်, နဘၣ်ကနိဒီးမတၤလၢအမၤတၢ်လၢနပူၤလဲၣ်န့ၣ်. You know that when the Holy Spirit inside of you, the Holy Spirit gonna make you shiny every day, make you hungry for the word of God. That is တၢ်မ့ၢ်အိၣ်လၢနပူၤဂၤ, တၢ်ပှၤလၢအအိၣ်လၢနပူၤဂၤန့ၣ်, ပှၤသးစီဆှံမ့ၢ်အိၣ်လၢနပူၤဒီး သးစီဆှံကအီၣ်ဆးလီၤ, သးစီဆှံကလုၢ်ကထါလီၤ. အဝဲန့ၣ်လီၤ. မနုၤဒုးအိၣ်လၢနပူၤလဲၣ်, သးအိၣ်လၢမနုၤပူၤမနုၤလဲၣ်. မ့မ့ၢ်သးစီဆှံန့ၣ် ကမၤကဆှီထီၣ်နၤလီၤ. သးစီဆှံန့ၣ် ကဒုးလီၤဂာ်နၤဒီးဖိခွါလီၤ. သးစီဆှံန့ၣ် ကဒုးတုၤခိၣ်ပှဲၤဒီးနၤလီၤ. မ့မ့ၢ်သးစီဆှံန့ၣ် အစိကမီၤအ power ကအိၣ်လီၤ, ကဟဲဖျါထီၣ်လီၤ. မ့မ့ၢ်သးအၢန့ၣ် မ့မ့ၢ်မီၤထူအသးကလးနၢ်စိန့ၣ် အကဘၣ်သးအီၣ်မီၤထူလီၤ. မ့မ့ၢ်ကံလ့ၤသးနၢ်စိန့ၣ် အကမၤဝဲတၢ်မၤဝဲန့ၣ်လီၤ. အတဒိကနၣ်ကစၢ်ယွၤကလုၢ်ဘၣ်. အကမၤသမံမုာ်ဘုၣ်ဒၣ်လီၤ. မ့မ့ၢ်သးမနုၤလဲၣ် အိၣ်လၢနပူၤ, မ့မ့ၢ်တဘျုးနၢ်စိမ့ၢ်အိၣ်လၢနပူၤ နကဃ့အီၣ်တဘျုးလီၤ. ကမၤတၢ်န့ၣ်လီၤ. မ့မ့ၢ်ဘံယၤနၢ်စိ နလဲၤဘါယွၤဝံၤ နကဟဲက့ၤအီၣ်ဘံယၤလီၤ. တၢ်အိၣ်မူလၢပလဲၤခီဖျိဘၣ်လၢာ်လံတၢ်သ့ၣ်တဖၣ်န့ၣ် ပသ့ၣ်ညါ လၢပတဒိးန့ၢ်ဘၣ်ကစၢ်ယွၤအသးစီဆှံယဘၣ်အခါန့ၣ်, တၢ်သ့ၣ်တဖၣ်အိၣ်လၢပပူၤ ပမၤဝံၤမးပသ့ၣ်ညါလီၤ. သးစီဆှံဟဲနုာ်မၤတၢ်ကွံာ်လၢပပူၤမးလီၤ. ယ့ၣ်ၡူးဟဲနုာ်မၤတၢ်လၢပပူၤ မၤထူၣ်ဖျဲးပှၤမးလီၤ. ပထူၣ်ဖျဲးဒီးလၢပသ့ၣ်ညါဒီပုၢ်ဝဲၢ်. အဃိန့ၣ် ပှၤခရံာ်ဖိစံးလဲၤလၢတၢ်ဒဲးဘးပူၤ, စံးလဲၤလၢတၢ်ခံးအဘီမုၢ်ပူၤဒီဒူၣ် တသ့ၣ်ညါလိာ်သးဘၣ်. နမ့ၢ်အိၣ်ဒီး ဘာသာရေး spirit ဒီး နကစံးလဲၤဝဲလၢ ဘာသာရေး spirit ပူၤန့ၣ်လီၤ. အကမၤတၢ်လၢနပူၤလီၤ. နတအဲၣ်တၢ်လၢအသီအသီဘၣ်, နတအဲၣ်တၢ်လၢကစၢ်ယွၤအသးစီဆှံလီၣ်ဖျါမၤတၢ်ဘၣ်. နဘါယ့ၣ်ၡူးလီၤ, နဖီၣ်လံာ်စီဆှံ နသ့ၣ်ညါယ့ၣ်ၡူးလီၤ လၢနဖျၢၣ်သးလီၤ, လၢနကိာ်ပူၤတဒိးန့ၢ်ဘၣ်. နမ့ၢ်ဒိးန့ၢ်ဘၣ်ယ့ၣ်ၡူးန့ၣ် တၢ်စိတၢ်ကမီၤသ့ၣ်တဖၣ်န့ၣ်, နမ့ၢ်ဒိးန့ၢ်ဘၣ်ယ့ၣ်ၡူး နမ့ၢ်သ့ၣ်ညါဝဲဒၣ်သးတၢ်ဖံးတၢ်မၤန့ၣ်, နကပာ်လုၢ်ပာ်ပှ့ၤကစၢ်ယွၤအပှၤဃုထၢသ့ၣ်တဖၣ်လီၤ. နကပာ်လုၢ်ပာ်ပှ့ၤကစၢ်ယွၤအတၢ်မၢဖိသ့ၣ်တဖၣ်လီၤ. နကပာ်လုၢ်ပာ်ပှ့ၤကစၢ်ယွၤအဝံသ့ၣ်တဖၣ်လီၤ. နမ့မ့ၢ်အိၣ်ဒီး ဘာသာရေး အနၢ်စိန့ၣ်, နတပာ်လုၢ်ပာ်ပှ့ၤ နကထံၣ်တၢ်လၢနီၢ်ခိလီၤ. နကထံၣ်တၢ်လၢနီၢ်ခိလီၤ ဒီပုၢ်ဝဲၢ်. တၢ်လၢယတဲနၤ တမ့ၢ်လၢနတူၢ်လိာ်ကဲလီၤဘၣ်, နတူၢ်လိာ်န့ၢ်ဘၣ်. အဃိန့ၣ် နမ့ၢ်ဘၣ်လဲၤခီဖျိဘၣ်တၢ်သ့ၣ်တဖၣ်န့ၣ် သ့ၣ်ညါနလိၣ်ဘၣ် deliverance ဒီပုၢ်ဝဲၢ်. ကစၢ်ယွၤအဲၣ်ဒိးလၢနအိၣ်ဆူၣ်အိၣ်ချ့လီၤ. ကစၢ်ယွၤအဲၣ်ဒိးလၢ နနာ်ကစၢ်ယ့ၣ်ၡူးခရံာ်လၢနက enjoy ဘၣ်ဒီးကစၢ်ယွၤအဖိ, လၢကစၢ်ယွၤအဘီမုၢ်ပူၤ, ကစၢ်ယွၤအဘီမုၢ်န့ၣ်အိၣ်ဒီးတၢ်စိတၢ်ကမီၤ တၢ်ယါဘျါ တၢ်ထူၣ်ဖျဲး တၢ်သဘျ့လီၤ. နမ့ၢ်တတူၢ်ဘၣ်ဒံးလၢ peaceful လၢနတၢ်အိၣ်မူဘၣ်န့ၣ် သ့ၣ်ညါအီၤ. န enjoy တၢ်မနုၤလဲၣ်, တၢ်တဒီကနဲၣ်တဘျဲၣ်ဒီး တဒီခ့ကဒါဒီကနဲၣ်တဘျဲၣ်ဒီး အဃိန့ၣ် ပှၤခရံာ်ဖိလၢတၢ်နာ်တဖၣ်န့ၣ်လွဲၢ်လံ. Something believe, wrong belief. When you wrong believe, you do wrong. တုၤလၢနမၤ နနာ်တၢ်ကမၣ်ဒီး နတၢ်မၤအံၤကမၣ်လီၤ. အဃိန့ၣ် ဒီပုၢ်ဝဲၢ် ယအဲၣ်ဒိးလၢနကသ့ၣ်ညါဝဲဒၣ် မုၣ်ကီၤလံၢ်န့ၣ် လံၣ်တၢ် လံၣ်အတၢ်ဟဲလၢအလံၣ်အီၣ်တၢ်လီၤ. အဃိန့ၣ် နမ့ၢ်တူၢ်ဘၣ်ဒီးတၢ်ပနီၣ်သ့ၣ်တဖၣ်န့ၣ် နဘၣ် control ဝဲနဟံၣ်ဖိဃီဖိန့ၣ် နဘၣ် နဝၤမ့ၢ်အိၣ်မုၣ်ကီၤလံၢ်မ့ၢ်ကၢဂၤန့ၣ် နဘၣ်အဲၣ်အီၤအါ ကဆိကမိၣ်ကနၣ်က့ၤကသီနၤလဲၤလိာ်ဂ့ၤ နတဘၣ်ခီၣ်ဆၢလၢတၢ်ဘၣ်. နဘၣ်နံၤပၠးအီၤ, နဘၣ်နံၤပၠးအီၤ. တၢ်လၤအၢသံတဂၤအိၣ်လၢနပူၤန့ၣ် ဟးထီၣ်ကွံာ်. ဘၣ်မနုၤနဟဲဒီတၢ်အဲၣ်တီဒီးယဝၤလဲၣ်. ဘၣ်မနုၤနဟဲမၤနၢၤအီၣ်ယဝၤလဲၣ်. နဘၣ်ဒုၣ်တၢ်အီၣ်လၢအဂီၢ် နဘၣ်နီၣ်ဟးထီၣ်ကွံာ်အီၤ. နမ့ၢ်တလဲၤဒိးတၢ်ထုကဖၣ်ဆၢကတီၢ်ဘၣ်န့ၣ် နကဘၣ်ဒုးတၢ်ယါန့ၣ် တဘၣ်ထံၣ်လၢနီၢ်ခိလၢအီၤဘၣ်. ပှၤအိၣ်လၢအပူၤတဂၤန့ၣ် မၤတၢ်ဒီး သူဝဲဒၣ်တၢ်သ့ၣ်တဖၣ်န့ၣ်လီၤ. အဃိန့ၣ် ဒ်အတၢ်ဘၣ်သးအသိးန့ၣ် နဘၣ်အဲၣ်အီၤ နဘၣ်ဖီဟူအီၤ နဘၣ်နၢမူအီၤ, ဖဲအဆိကမိၣ်ကမၣ်နၤ, နဘၣ်အိၣ်ဒီးအဘူးဘူးတံၢ်တံၢ် လဲၤဒ်သိးသိး အိၣ်ဒ်သိးသိး အီၣ်ဒ်သိးသိး မ့ၢ်သ့မ့ၢ်ဘၣ်န့ၣ် နကဘၣ်အိၣ်ဒ်လၢအမဲာ်ချံပူၤဒီယုၢ်လီၤ. ဖဲနမ့ၢ်ဘၣ်ကွၢ်မး ဒ်သိးတၢ်ဆိကမိၣ်ကမၣ်သုတအိၣ်ထီၣ်လၢအပူၤတဂ့ၤ, နဘၣ်အိၣ်ဒ်သိးအထံၣ်နၤကိးဆၢကိးတီၢ်ဒဲးလီၤ. ဟဲက့ၤလီၤ နဘၣ်ဖီဟူအီၤ နဘၣ်နၢမူအီၤ နဘၣ်ပာ်ဖျါတၢ်အဲၣ်, နမ့ၢ်တမၤယါမး ပှၤအ့ၣ်နၤ နဆိကမိၣ်တဲနၤကမၣ်, နမ့ၢ်ခီၣ်ဆၢအီၤလၢနီၢ်ခိတဖၣ် နမ့ၢ်အ့ၣ်ကဒါဒ်လွဲၢ်လံ လီၤဖးလီၤ. အဘျီအါနံၣ် အလါအါနံၣ်အါန့ၣ် လီၤဖးလီၤဝဲန့ၣ်, နတဘၣ်ခီၣ်ဆၢဘၣ်. တၢ်နဘၣ်ကွၢ်ဆၢၣ်မဲာ်လံ သ့ၣ်ညါတမ့ၢ်အီၤဘၣ်, ဒုၣ်ဒါပှၤလီၤဆီအိၣ်လၢအပူၤတဂၤ, ပှၤလီၤဆီဟဲဆ့ၣ်နီၤလၢအသးပူၤဒီးမၤတၢ်လၢ ဝူဟဲဆ့ၣ်နီၤမၤတၢ် နမ့ၢ်ခီၣ်ဆၢအီၤလၢတၢ်ဆူၣ်ဆူၣ်ခီဂၤ တဲယတမၤဘၣ်ဒီး ယတဲနၤတဘျီဝံၤတဘျီခံဘျီသၢဘျီ ဘျီလၢဆံန့ၣ် တကနၣ်ဘၣ်ဘၣ်ဖးဘၣ်န့ၣ်န့ၣ် အဝဲန့ၣ်လွဲၢ်လံ. အဝဲန့ၣ်လွဲၢ်လီၤ. အဘျီအါလီၤနၤတီနၤတဲနၤတဲလံလီၤ အဝဲန့ၣ် တၢ်အဲၣ်တၢ်ကွံအလီၤစှၤဒီးအဖိမုၣ်ဖိခွါသ့ၣ်တဖၣ်ဒီးကွၢ်တမုာ်လၢၤဘၣ် အဝဲန့ၣ် ကွၢ်အပၢ်တမုာ်လၢၤဘၣ် ယလီၤန့ၣ် အဝဲန့ၣ်မုၣ်ကီၤလံၢ်ယါဒ်န့ၣ် ဒီဒၢးန့ၣ် ဟးဂီၤကၠီလီၤ. သ့ၣ်ညါအီၤ နတဘၣ်ခီၣ်ဆၢအီၤ, နကဘၣ်ပာ်ဖျါနသး, နကဘၣ်အဲၣ်အီၤ, နကဘၣ်နၢမူအီၤ, နကဘၣ်ဖီဟူ, နကဘၣ်မံလၢအကပၤဖီဟူအီၤ နၢမူအီၤ, တၢ်လၢအဘၣ်သးမနုၤလဲၣ်န့ၣ် တူၢ်လိာ်န့ၢ်အီၤ မၤန့ၢ်အီၤဒ်သိး နတဘၣ်ခီၣ်ဆၢအီၤလၢအဘျီၣ်ဘၣ်ဘၣ်. နတူၢ်မ့ၢ်တပ့ၢ်ဘၣ်ကကန့ၣ် အလါအါနံၣ်အါမ့ၢ်တပ့ၢ်ဘၣ်န့ၣ် လဲၤဒိးတၢ်ထုကဖၣ်လၢပှၤမၤ deliverance နမ့ၢ်တမၤဘၣ် နကတူၢ်ဘၣ်ဝဲတၢ်ပနီၣ်သ့ၣ်တဖၣ်ဒီးယူၢ်လီၤဒီးတၢ်အိၣ်မူန့ၣ် လၢဟံၣ်ပူၤန့ၣ် no peace သ့ၣ်ညါအီၤ လၢနဟံၣ်ပူၤန့ၣ် no peace လီၤ. နမ့ၢ်အဃိန့ၣ် မုၢ်မဆါနံၤညါ လၢဖျီသးအခါန့ၣ် လၢတဖျီသးဘၣ်အခါန့ၣ် ကဘၣ်လဲၤဒိးတၢ်ထုကဖၣ်ခံဂၤ ဘၣ်လဲၤမၤ deliverance သန့်ရှင်းရေး ဝိညာဉ် သန့်ရှင်းရေး cleaning တၢ်လီၤစၢၤလီၤသွဲၣ်ဟဲပၣ်ဃုာ်ဧါမနုၤ ကဘၣ်မၤဝံၤမး ကဘၣ်ဖျီသးလီၤ. မုၢ်မဆါနံၤညါ ပဝဲဒၣ်ပပှၤကညီလီၤတိၢ်ခဲလၢာ်လီၤ. တမၤဘၣ်လီၤ အထီၣ်ပှၢ်ဝံၤလီၤဒုး သးသ့ၣ်တဖၣ်န့ၣ် နုာ်မၤတၢ်လၢမၤသဘံၣ်ဘုၣ်တၢ်အဲၣ်တၢ်ကွံလီၤမၢ်လီၤဖှိၣ်လီၤဖး, အတနၢ်ပၢၢ်တၢ်နီတမံၤဘၣ် မၤကစၢ်ယွၤတၢ်မၤတၢ် spirit တၢ်မၤတၢ်န့ၣ် God spirit တနၢ်ထံၣ်တၢ်နီၢ်ခိ သ့ၣ်ညါတၢ်နီၢ်ခိယၤ no bro ယကတဲနၤ လွဲၢ်လံ လွဲၢ်လံ. မၤဝံၣ်နမၤ ကစၢ်ယွၤ ပမၤမုၣ်ကီၤလံၢ် ပနီၢ်ဟးထီၣ်မုၣ်ကီၤလံၢ် ပမၤ healing delivery သ့ၣ်တဖၣ် ပဘၣ်သ့ၣ်ညါမုၣ်ကီၤလံၢ် ကစၢ်ယွၤသိၣ်လိဘၣ်လၢကိးဒဲးလီၤ. ကစၢ်ယွၤသိၣ်လိဘၣ်လၢကိးဒဲးလီၤ. ပကသ့ၣ်ညါမုၣ်ကီၤလံၢ်အတၢ်ခူသူၣ်ဒူ အတဘီၣ်ယံၤဘၣ်. သိၣ်လိနၤ နကနၢ်ပၢၢ်အဂီၢ်န့ၣ် တညီဘၣ်, နဘၣ်တူၢ်ဘၣ်လၢနကစၢ် နဘၣ်လဲၤခီဖျိခဲလၢာ်လီၤ ကစၢ်ယွၤအတၢ်သိၣ်လိသးယၤ. အဃိန့ၣ် ပသ့ၣ်ညါမုၣ်ကီၤလံၢ်အ technique လၢအမၤတၢ်လၢပှၤပူၤန့ၣ် ပတထံၣ်အီၤဒ်လၢနီၢ်ခိတပၤဘၣ်. အဃိန့ၣ် သုတၢ်အိၣ်မူလီၤလၢ်ရၤ မုၣ်ကီၤလံၢ်မ့ၢ်အိၣ်လၢသုပူၤန့ၣ် သုဘါကဲပှၤခရံာ်ဖိ သုတလိၣ်မၠီၣ်ဘၣ်. Many spirit အိၣ်လၢသုပူၤ. အဃိန့ၣ် သုတဘၣ်ခီၣ်ဆၢအီၤလၢတၢ်ဖံးတၢ်ညၣ်ဘၣ်, သုဘၣ်ခီၣ်ဆၢအီၤအိၣ်ဒီးအီၤလဲၤဒီးအီၤ အိၣ်လၢအမဲာ်သၣ်ချံပူၤ ကွၢ်လၢအမိၢ်ဃုဘၣ်သး နဖိဟ့ၣ်ဒုးကွံာ် တၢ်နတမၤဒီး ဟ့ၣ်ဒုးကွံာ် ဟ့ၣ်ဒုးကွၢ်ဟီ အိၣ်လၢအမဲာ်သၣ်ချံပူၤ တဲအီၤအဲၣ်ကိးမုၢ်နံၤ နၢမူအီၤကိးမုၢ်နံၤ ဂီၤဟါဂီၤဟါ, တနံၤခံဘျီသၢဘျီ နၢမူပာ်ဖျါထီၣ်တၢ်အဲၣ်ကိးမုၢ်နံၤ, ဘျီဒီးမံဒီးအီၤဒ်သိးသိး တၢ်လၢအလိၣ်ဘၣ်ဒီးမၤန့ၢ်အီၤ, ပာ်ဖျါတၢ်အဲၣ်နမၤ နဘၣ်အဲၣ်လီၤ တၢ်သ့ၣ်တဖၣ်မ့ၢ်ကဲထီၣ်သး နဘၣ်ပာ်ဖျါ နတၢ်နဘၣ်အဲၣ်အီၤဒ့ဒိၣ်ဟီ, နဘၣ်အဲၣ်တၢ်အဲၣ်ဒိၣ် နဘၣ်အဲၣ် နမၤတၢ်မုၣ်ကီၤလံၢ်တၢ်မၤန့ၣ် ဟဲလၢအကမၤလီၤဖးတၢ်လီၤမး, အဃိန့ၣ် တၢ်သ့ၣ်တဖၣ်လၢနဘၣ်ကွၢ်ဆၢၣ်န့ၣ် မၤအဲၣ်မ့ၢ်ဒိၣ်ဟီ, ဘၣ်အဲၣ်အီၤအါန့ၢ်အလီၢ် အဲၣ်ဒိၣ်န့ၣ် 100% ကဲန့ၣ်ဟီ, နတဘၣ်ခီၣ်ဆၢလၢတၢ်တဲဆၢအီၤလၢတၢ်, နတဲကမၣ်ယၤ နဆံးကွံာ်သီယၤ ကဲန့ၣ်ဘၣ်, နဟးဆ့ထိယၤ နတဘၣ်တဲဆၢတၢ်သ့ၣ်တဖၣ်န့ၣ်ဘၣ်, နဘၣ်ထံၣ်အီၤလၢပှၤအိၣ်လၢအပူၤန့ၣ် ကဲမုၣ်ကီၤလံၢ်အိၣ်လၢ, နဘၣ်သးကညီၤဟီ, လၢအကိာ်ပူၤန့ၣ် ပှၤတဂၤန့ၣ် တုၤမ့ၢ်ကဲသးလီၤလၢအကိာ်ပူၤန့ၣ် တၢ်ဘၣ်ယိၣ်ဘၣ်ဘှီအိၣ် တၢ်ပျံၤတၢ်ဖုးအိၣ် တၢ်သးဒိၣ်အိၣ် တၢ်ဆိကမၣ် jealousy အိၣ်, အိၣ်မျိုးမျိုးလီၤ. တၢ်ပျံၤမ့ၢ်ကဲထီၣ်သးလၢအတၢ်အိၣ်မူပူၤန့ၣ် အပျံၤတၢ်ဘၣ်ယိၣ်တၢ်တပှၢ်တၢၢ်န့ၣ် အအိၣ်တသ့လၢၤဘၣ် လီၤသးကညီၤလီၤ. အနီၢ်သးလီၤလၢရၤ အနီၢ်ကစၢ်လီၤလၢရၤ တသ့ၣ်ညါဘၣ် နကဘၣ်သးကညီၤ တခဲမုၢ်ဆါတနံၤ တၢ်အိၣ်ဖှိၣ်သရၣ်သ့ၣ်တဖၣ်တသ့ၣ်ညါဘၣ်. အဃိန့ၣ် ကစၢ်ယ့ၣ်ၡူးခရံာ်တဲအီၤဖးဆါညါဘၣ်ဒိၣ်ဝဲ, ဝံအမိၢ်ဝံဆါတဲအံၣ်တၢ်တသ့ မၤတၢ်တသ့ မၤတၢ်တသ့ တၢ်တၢ်ဂ့ၢ်ဝဲန့ၣ်လီၤ. တၢ် အဃိန့ၣ် သုလိၣ်ဘၣ်ဝဲဒၣ် ယွၤအပှၤကညီလၢကကဲဝဲဒၣ်တၢ်အိၣ်ဖှိၣ်သရၣ် ယွၤသုကဘၣ်အိၣ်ဒီးနီၢ်သးအပၢ် တၢ်သိၣ်လိလၢယွၤအပှၤကညီအိၣ် လၢဝံအိၣ်, ပကွၢ်ပပှၤကလုာ်မၤဝဲဒၣ်ခဲမးလွဲလံ ဘျီးဒံးယၤလၢ healing delivery ပာ်လၢနီၢ်ဂံၢ်ခံလီၤသးကညီၤဖိမုၣ်ဖိခွါသ့ၣ်တဖၣ်န့ၣ်, မုၣ်ကီၤလံၢ်တွံၢ်လၢတၢ်မူၤတၢ်ဘှီး မုၣ်ကီၤလံၢ်တွံၢ်မၢမၤတၢ် မၢဟးကွၢ်တၢ်နါညီ မုၣ်ကီၤလံၢ်တွံၢ်ဒိကနၣ်မိၢ်ပၢ်လွဲၤဒီဒူၣ်လၢကသံၣ်မူၤဘှီး, တသးကညီၤ မၤယွၤတၢ်မၤတသးကညီၤသးသမူနီတစဲးဘၣ်. တထံၣ်တၢ်လၢနီၢ်သးတပၤလီၤအဃိန့ၣ် မၤတၢ်လၢအတၢ်ဘၣ်သးလီၤ. မုၢ်တနံၤတၢ်သွံၣ်အိၣ်လၢသုခိၣ် ယကတဲသုလိၤလိၤလီၤ. စဲးမၤဟီၣ် သုအိၣ်လၢမူလၢဟီၣ်ခိၣ်စဲးမၤဟီၣ် တဆၢကတီၢ်ဘၣ်လၢသုကဖဲလဲၣ်ဖဲလဲၣ်တသီလဲၣ် သုတသ့ၣ်ညါဘၣ်. သုတသ့ၣ်ညါသးဘၣ်. ခဲမ့ၢ်သုတပာ်နီတဂၤဘၣ် သုမုၢ်နံၤမုၢ်သီ. အဃိန့ၣ် သ့ၣ်ညါ ကစၢ်ယ့ၣ်ၡူးခရံာ်ပှ့ၤက့ၤဝဲ လၢအသွံၣ်ဝံၤလံ, ကစၢ်ယ့ၣ်ၡူးခရံာ်အဆၢန့ၣ် ကစၢ်ယ့ၣ်ၡူးခရံာ်ပှ့ၤဝံၤလံ. နဲနမ့ၢ်နမၤအီၤလၢနကစၢ်တၢ်ဘၣ်သးန့ၣ် သ့ၣ်ညါအီၤ be careful. သုတသးကညီၤ သုပမၤကစၢ်ယွၤတၢ်မၤ ပတသးကညီၤသးသမူသ့ၣ်တဖၣ်မးလၢတၢ်စၢၤဘၣ်. ပတမၤလၢ deliver ဘၣ်, ပတမၤ healing ပတမၤတၢ်သ့ၣ်တဖၣ်အဃိန့ၣ် bad spirit အိၣ်လၢပှၤကညီ, မၢအီမီထူ မၢအီဘျုၣ် မၢအီဘံယၤ မၢမၤကမၣ်မုၣ်ကမၣ်ဃါ မၢမၤတၢ်ဒဲးဘး မၢတီၢ်ဖိတီၢ်မါ မၢမၤတၢ်လၢတဘၣ်ဂီၢ်ဘၣ်သး တၢ် casino spirit မၢလဲၤဒိဖဲတၢ်သ့ၣ်တဖၣ်န့ၣ် အမိၢ်ပှၢ်အိၣ်လၢအပူၤခဲလၢာ်လီၤ. သုတဘၣ်ဆိကမိၣ်လၢအီၤတဂ့ၤ. လီၤသးကညီၤတပှၢ်လီၤ ဒီပုၢ်ဝဲၢ်. နက့ နမၤလၢနဂံၢ်နဘါ နမၤလဲၤဆၢထၢၣ်တနံၤဃီန့ၣ် နကလဲၤဟ့ၣ်လီၤကလီကလီအနံၣ်လၢအဆံ 10 20 30 နကလဲၤဟ့ၣ်လီၤကလီ နဖိနမါတအီၣ်ဘၣ်ဘၣ်ဃီ နဆိကမိၣ်ဝဲ တၢ်န့ၣ်မုၣ်ကီၤလံၢ်ဖးန့ၢ်ဒီဒုညါအိၣ်လၢအပူၤ, လီၤသးကညီၤတပှၢ်လီၤ ကစၢ်ဘၣ်လဲၤကိးထီၣ်ညၣ် ကိးကျီညၣ် မၤတၢ်ဆိကမိၣ်ဝဲ, သုကမၤကစၢ်ယွၤတၢ်မၤတၢ်အိၣ်ဖှိၣ်သရၣ်သ့ၣ်တဖၣ် ယကတဲသု, သုတသးကညီၤသးသမူနီတစဲးဘၣ်. အမ့ၢ်ထူၣ်ဖျဲးလီၤလီၢ်လီၤန့ၣ် သးစီဆှံမ့ၢ်နုာ်မၤတၢ်ဖြးပၠးလီၤ. သုတတူၢ်လိာ်ယ့ၣ်ၡူးတဂၤ, သုတတူၢ်လိာ် deliverer သုတတူၢ်လိာ်ယ့ၣ်ၡူးဘၣ် မုၢ်မဆါတနံၤညါ, သုကလဲၤလၢ preaching teaching မနုၤလဲၣ် ကစၢ်ယွၤအဘီမုၢ်တမ့ၢ်လၢစကၤဘၣ် တကိးန့ၣ်တံၢ် စကၤန့ၣ်ပတံၤပူၤ တကိးန့ၣ်တံၢ်န့ၣ်, သုကဘၣ်အ့ၣ်ဒၣ်ဒ်လဲၣ် သုတသ့ၣ်ညါဘၣ်, ယတဲသုလံ. အဃိန့ၣ် သုတဘၣ်ထံၣ်တဂ့ၤ ပှၤဒ်န့ၣ်တဂၤ သုဘၣ်လီၤသးကညီၤ. လံာ်စီဆှံတဲဝဲ နမ့ၢ်ထံၣ်နဒီပုၢ်ဝဲၢ်လီၤဃံၤ နဘၣ်ဝံဆၢထၢၣ်, ထံၣ်ဒီပုၢ်ဝဲၢ်လီၤဃံၤ တဲပၠး ကွဲးလီၤပၠးလၢ Facebook ပူၤ share ပၠးဒီဒူၣ် မ့မ့ၢ်ကစၢ်ယွၤအကလုၢ်ကထါတၢ်ဂ့ၤတၢ်ဝါတ share ယၤနီတဂၤဘၣ်. အန့ၣ်ကိးလီၤသးပှၤခရံာ်ဖိ မဲာ်ဆှးအတၢ်အိၣ်မူန့ၣ် အပတီၢ်ဒ်လဲၣ်, အတၢ်အိၣ်မူန့ၣ်အိၣ်လၢပှဲၤဒီးတၢ်ဒီး စ့လဲၣ်လၢ ခ့ဒါဒီကနဲၣ်လီၤ. တစ့လဲၣ်ဝဲလၢ တၢ်ကပီၤအခ့ဒါပူၤဘၣ်. စ့လဲၣ်အစ့လဲၣ်အနီၢ်သးသ့ၣ်တဖၣ်န့ၣ် ကွၢ်ယဟီသရၣ် ကွၢ်ယတၢ်စံၣ်တဲၤတဲလီၤ မးတရှဲမးတရှဲဘၣ်န့ၣ်ဧါ, အိၣ်ကွၢ်ဟုၣ်ဝဲ စ့လဲၣ်ဝဲဒၣ် မ့မ့ၢ်ယွၤအဘီမုၢ်ကပူၤကစ့လဲၣ်အီၤ ကလဲၣ်ထီၣ်အီၤဒီး တဘၣ်သးရှဲဘၣ်. မ့မ့ၢ်တၢ်တဂ့ၤ ကတၢ်ကစီၣ်လၢတဂ့ၤဘၣ်န့ၣ် ရှဲလီၤပျးဝဲယၤန့ၣ် လီၤ comment လီၤကွဲးလီၤပျးလၢအတၢ်ထံၣ်ဒိၣ်န့ၣ် baby believer တၢ်လၢဖိသၣ်အီနူၢ်လၢနီၢ်သးဘၣ် အစ့လဲၣ်ဝဲဒၣ်လၢတၢ်ခံးသူပူၤလီၤ. အမၤတၢ်ဒဲးဘး တၢ်လၢဖိသၣ်မ့ၢ်မၤတၢ်ဒဲးဘး တဘျဲး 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 မၤတၢ်ဒဲးဘးဒီးယုၢ်လီၤ. မၤတၢ်ဒဲးဘးအီၤတသ့ၣ်ညါ မၤတၢ်သ့ၣ်ညါအဃိန့ၣ် they know only flesh. အၤမ့ၣ်. အဃိန့ၣ် ယအဲၣ်ဒိးလၢသုကသ့ၣ်ညါဝဲဒၣ်တနံၤညါမုၢ်ကီၢ်လံ. နမ့ၢ်အဲၣ်ဒိးလဲၤလၢတၢ်ကပီၤဒီး နဘၣ်နီၣ်ဟးထီၣ်ဂ့ၤတၢ်, အဝဲန့ၣ်မ့ၢ်စီၤအၤဘြၤဟၣ်, စီၤအၤဘြၤဟၣ်မါအိၣ်ခံဂၤ, မါကုၢ်မုၣ်တဂၤ နဘၣ်နီၣ်ဟးထီၣ်တၢ်ဖံးတၢ်ညၣ်အမုၣ်တဂၤလီၤ. နဘၣ်နီၣ်ဟးထီၣ်ကွံာ်တၢ်ဖံးတၢ်ညၣ်တဂၤလီၤ. ပှၤခရံာ်ဖိအဃိန့ၣ် ကစၢ်ယွၤဒိလီၤဝဲမၢစီၤအၤဘြၤဟၣ် အမါမၢနီၣ်ဟးထီၣ်တၢ်ဖံးတၢ်ညၣ်ကုၢ်မုၣ်ဘၣ်လီၤ. ပှၤခရံာ်ဖိ, ပှၤခရံာ်ဖိလီၤ. သဘျ့တဂၤန့ၣ် ဒိးန့ၢ်ဘၣ်အမှံကၤလီၤ. အဃိန့ၣ် နဘၣ်နီၣ်ဟးထီၣ်ဂ့ၤ နကဲပှၤခရံာ်ဖိ နဘၣ်နီၣ်ဟးထီၣ်ဂ့ၤ တၢ်ဖံးတၢ်ညၣ်ကိးမုၢ်နံၤဒဲးလီၤ. ကုၢ်မုၣ်တဂၤတၢ်အိၣ်မူ, ကုၢ်တဂၤတၢ်အိၣ်မူအိၣ်လၢနပူၤ, ပှၤကညီန့ၣ် အိၣ်ဝဲ flesh spiritual, အိၣ်ဝဲ two nature, အိၣ်ဝဲ nature ခံခါ. သုကဘၣ်နီၣ်ဟးထီၣ်ကုၢ်, ကုၢ်တဂၤန့ၣ်, တၢ်ဖံးတၢ်ညၣ်တဂၤန့ၣ် သ့ၣ်ညါ, ယအဲၣ်ဒိးလၢသုကနၢ်ပၢၢ်တၢ်သ့ၣ်တဖၣ်န့ၣ်. အဃိန့ၣ် သုမ့ၢ်ဘၣ်လဲၤခီဖျိတၢ်ပနီၣ်သ့ၣ်တဖၣ်န့ၣ် သုဘၣ်အဲၣ်သုဖိသုဝၤမ့ၢ်ဒိၣ်, သုဘၣ်အဲၣ်သုဖိသုမါမ့ၢ်ဒိၣ်. သုအဲၣ်ဝံၤလီၤန့ၣ် သုမၤသုကွၢ်သုဝၤဂၤန့ၣ် တထူၣ်ဖျဲးဘၣ်ဒီး သုကဘၣ်လဲၤအမ့ၢ်အီသံးလဲၤလိၤ, သုတအဲၣ်လီၤဘၣ်သု, ပှၤမုၢ်မဆါတနံၤညါပမၤယၤ, ယဝၤတဂၤအီသံးလဲၤလိၤ ယကွၢ်တမုာ်လီၤ အဝဲလီၤဖးဒီးဝၤ, ယဝၤတဂၤဒ်န့ၣ် သုတဘၣ်မ့ၢ်ယၤန့ၣ်ဘၣ်. သုဝၤန့ၣ်လိၣ်ဘၣ်တၢ်ထူၣ်ဖျဲး, နဲနကဲမါတဂၤ နကဘၣ်ခဲအံၤန့ၣ် ပှၤခရံာ်ဖိသ့ၣ်တဖၣ် အအီပီညါန့ၣ် မုၣ်ကီၤလံၢ်မၢ, မုၣ်ကီၤလံၢ်မၤနးအီၤန့ၣ် အီပီညါလၢသူၣ်လၢသးတဖၣ်န့ၣ်, တုၤတဝၤမ့ၢ်အီသံးအါတလၢတုၤလၢယၤမနုၤ တုၤလၢဂံၢ်ဘါတအိၣ်လၢ အီသံးတုၤလၢအသူၣ်အသးလီၤကလဲ သူၣ်သးဟးဂီၤ မၤကၢတီၤကၢတီၤဂ့ၤ, တနီၣ်ဖံးနီၣ်မၤလၢ ဒီဒူၣ်. အဃိန့ၣ် ဖိဝၤမ့ၢ်အဲၣ်ဘၢလီၤ, လီၤဖးထံၣ်လၢနီၢ်ခိပၤလီၤ. နဝၤန့ၣ် နမ့ၢ်ကဲထီၣ်သးယါန့ၣ်န့ၣ် နမါမ့ၢ်ကဲထီၣ်သးယါန့ၣ် နဘၣ်လဲၤဒိးဒိးယွၤတၢ်ထုကဖၣ် လၢယွၤပှၤကညီအိၣ် prophet ခါခါသ့ၣ်အိၣ်, လၢပှၤမၤတၢ်မူထီၣ်ဂဲၤထီၣ် ပှၤမၤ healing service တၢ်နါမ့ၢ်ဟးထီၣ်လၢအလိၤဝံၤမးလီၤ, bad spirit သ့ၣ်တဖၣ်မ့ၢ်ဟးထီၣ်. အဃိန့ၣ် မုၣ်ကီၤလံၢ်လံၢ်ဝဲဒၣ်ပှၤကညီမုၢ်မဆါတနံၤညါ တၢ် ဖးနးနီၤ, ဖးနး ဖးနး. အဃိန့ၣ် မုၣ်ကီၤလံၢ်မ့ၢ်နၢမၤတၢ်လၢပှၤတဂၤန့ၣ် အဟံၣ်ပူၤလၢအတၢ်အိၣ်မူပူၤန့ၣ် တၢ်ပနီၣ်သ့ၣ်တဖၣ်န့ၣ်အိၣ်ဝဲဒၣ်, စံၣ် direct လၢဝံအမီၢ်အိၣ်, စံၣ် direct လၢကစၢ်ယွၤအိၣ်, စံၣ် direct လၢပှၤမၤ healing delivery service ပှၤလဲၤတၢ်လၢသးစီဆှံပူၤ နကဘၣ်ကိးကစၢ်ယွၤအခ့အပှၤလီၤဝဲ. နမ့ၢ်တလဲၤဘၣ်ဒီး နဟံၣ်ဖိဃီဖိဒီး မုၣ်ကီၤလံၢ်ကၠီလီၤ အဝဲန့ၣ် သုသ့ၣ်ညါသုဒုးတၢ်လၢပှၤနီၢ်ခိတပၤ မုၢ်မဆါန့ၣ် ထံၣ်အနီၢ်ခိလီၤတဲလီၤလၢလၢ ကၠီမနုၤ နၢ်ပၢၢ် နၢ်ပၢၢ်သူၣ်နၢ်ပၢၢ်တၢ်နီတမံၤဘၣ်. စ့လဲၣ်လၢ တတီကနဲၣ်ခ့ဒါလီၤ. နမ့ၢ်စ့လဲၣ်လၢ light kingdom နကထံၣ်ဝဲ နကဒိၣ်ထီၣ်ဝဲလၢ light တၢ်ကပီၤပူၤ နကလီၤဂာ်အဖိခွါလီၤ. နကဟီထီၣ်တၢ်နါလီၤ. နသးထီၣ်မနုၤလဲၣ်န့ၣ် နတၢ်သးန့ၣ်ဖျါလီၤ. နကဟီတၢ်နးလီၤ, နကမၤဟံးလံလီၤ. နကဒိၣ်တုာ်ခိၣ်ပှဲၤလၢတၢ်အပတီၢ်လၢာ်လီၤ, နကလဲၤလၢ supernatural လီၤ. အဃိန့ၣ် တၢ်လၢအပတီၢ်န့ၣ် တဲတဂ့ၤ တၢ်အပတီၢ်န့ၣ် မုၣ်ကီၤလံၢ် အတၢ်ဖံးတၢ်မၤတသ့ၣ်ညါ, မနုၤ spiritual warfare တသ့ၣ်ညါ, အဃိန့ၣ်လွဲ ပမၤတၢ်ပသ့ၣ်ညါတၢ်အဃိန့ၣ် ပမၤတၢ်အဃိန့ၣ် ကစၢ်ယွၤသိၣ်လိပှၤ, အဃိပဘၣ်သ့ၣ်ညါ ပမၤတၢ်ပဒုးပှၤကညီတဂၤန့ၣ် ပကဘၣ်သ့ၣ်ညါပှၤတၢ်ဂံၢ်စၢ်အီၤဒ်လဲၣ်, မုၣ်ကီၤလံၢ်အတၢ်ဟူးတၢ်ဂဲၤဒ်လဲၣ်, ပကဒုးအီၤဒ်လဲၣ်, ပကမၤဒ်လဲၣ်, ပသ့ၣ်ညါမးအဃိန့ၣ် တမ့ၢ်လၢပှၤဘၣ်, ယ့ၣ်ၡူးကသိၣ်လိပှၤလီၤ. အဃိန့ၣ် နဒုးပှၤကညီ နကဘၣ်သ့ၣ်ညါပှၤတၢ်ဂံၢ်စၢ်, နကဘၣ်သ့ၣ်ညါမုၣ်ကီၤလံၢ်အဂ့ၢ်ခဲလၢာ်လီၤ. နတသ့ၣ်ညါပှၤဂ့ၢ် ပှၤဟဲယါနၤ နဘှဲးဘှဲၣ် အဃိန့ၣ် ပတၢ်ဂံၢ်စၢ်ဘါစၢ်လၢမုၢ်မဆါတနံၤညါ အဝဲန့ၣ်လီၤ. တုၤမ့ၢ်လၢခီဖျိန့ၣ် စံၣ်လဲၤတၢ်ရဲၣ်လၢကစၢ်ယွၤအခ့အပှၤအိၣ်မ့ၢ်ချ့, သုမ့ၢ်တလဲၤဘၣ် သုခီၣ်လ့ဒိဆါ သုစုဆါ သုမနုၤဆါ မနုၤဆါ ကစၢ်ယွၤအစိကမီၤကမၤဘျါသု, တၢ်ကပီၤအခ့အဒါန့ၣ် က supernatural ကခွဲးစံးသု လၢဟီၣ်ခိၣ်အကသံၣ်သရၣ်အိၣ်န့ၣ် လၢနီၢ်သးန့ၣ် အကသံၣ်သရၣ်အိၣ် ခွဲးစံးအိၣ်, တၢ်သ့ၣ်တဖၣ်န့ၣ် ကဲထီၣ်လၢပစုပူၤ ကဲထီၣ်လၢပမဲာ်ချံပူၤမး ပတဲအီၤလီၤ. တၢ်တဲမကၢတၢ်ဘၣ်. အၤမ့ၣ်. မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်. အၤမ့ၣ်.